ဆိကတၢၢ်စံးဘျုးဘၣ်ကစၢ်ယွၤလၢပှၤမူပှၤဂဲၤပှၤ ဒီးဟ့ၣ်ပှၤတၢ်ဆၢကတီၢ်လၢပကထံၣ်လိာ်သး တနွံကဒီးလၢတၢ်မၤလိသကိးအိၣ်ဘှံးနံၤတၢ်မၤလိန့ၣ်လီၤ. ဒ်သိးပကနၢ်ပၢၢ်တၢ်မၤလိအဂီၢ် ပဆၢလီၤဃုာ်ဒီးဘါထုကဖၣ်. ပမူခိၣ်ပၢ် စံးဘျုးကစၢ် ဆိၣ်ဂ့ၤပသးသမူလၢဟ့ၣ်ပှၤတၢ်ခွဲးတၢ်ယာ်ဂ့ၤလၢပကမၤလိသကိးနကလုၢ်ကထါလၢသီတဘျီကဒီးန့ၣ်လီၤ. ဒီးကစၢ်ယွၤကလုၢ်ကထါလၢပကမၤလိသ့ၣ်တဖၣ်အံၤ ပကနၢ်ပၢၢ်အိၣ်စ့ၢ်ကီးမၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်နဖိခွါသ့ၣ်တဖၣ်လၢ ကနီၣ်ကစၢ်ကလုၢ်ကထါ တုၤလၢပှၤနၢ်ဟူ ပှၤကနၣ်ဒီး ပှၤကနၢ်ပၢၢ် ပှၤကနၣ်တၢ်ဖိသ့ၣ်တဖၣ်ကနီၤလီၤ ကဒုးသ့ၣ်ညါက့ၤပှၤသ့ကဘၣ်ဂီၢ်စ့ၢ်ကီး တိၢ်တၢ်ခီဖျိပှၤစ့ၢ်ကီးန့ၣ်တက့ၢ်. ဒီးပဃ့တၢ်ခဲလၢာ်လၢခရံာ်နဘီမူခိၣ်, အၤမ့ၣ်. ဒီးတနွံညါအံၤ တၢ်မၤလိအခိၣ်တီန့ၣ်မ့ၢ်ဝဲဒၣ် ဘၣ်တၢ်ဟ့ၣ်ဂံၢ်ဟ့ၣ်ဘါအီၤခီဖျိတၢ်မုၢ်လၢ်. ပမၤလိတ့ၢ်လၢအနွံတဖၣ်အနွံန့ၣ် ပှၤလၢမၤသီထီၣ်တၢ် ပှၤ reformer သ့ၣ်တဖၣ်န့ၣ် ထဲးဂံၢ်ထဲးဘါလီၤ. ပှၤအဂၤ ပှၤပတီၢ်မုၢ်ဖိ ပှၤလၢစူၢ်က့ၤနာ်က့ၤတၢ်လၢပတီၢ်မုၢ်ဖိသ့ၣ်တဖၣ်န့ၣ် လၢတၢ်သးခုကစီၣ်န့ၣ် ထဲးဂံၢ်ထဲးဘါဝဲဒၣ်လီၤ. လၢတၢ်ပျံၤတၢ်ဖုး လၢတၢ်မၤသံမၤဝီ လၢတၢ်ဖှီၣ်တၢ်ယာ်တၢ်ကီတၢ်ခဲအပူၤန့ၣ် ထဲးဂံၢ်ထဲးဘါလီၤ. ဘၣ်မနုၤအဃိပှၤသ့ၣ်တဖၣ်အံၤန့ၣ် ထဲးဂံၢ်ထဲးဘါကဲဝဲလဲၣ်. ဒီးတၢ်ဟ့ၣ်ဂံၢ်ဟ့ၣ်ဘါအသုန့ၣ် မ့ၢ်ဝဲဒၣ် ဘၣ်တၢ်ဟ့ၣ်ဂံၢ်ဟ့ၣ်ဘါခီဖျိတၢ်မုၢ်လၢ်. တၢ်လၢတၢ်မုၢ်လၢ်တခါမ့ၢ်တၢ်အရ့ဒိၣ်လီၤ. ပမ့ၢ်တအီၣ်ဘၣ်မ့ၤဘၣ်န့ၣ် ပကမူလၢအသီတဖၣ်အသီလီၤ. ပမ့ၢ်တအီဘၣ်ထံဘၣ်န့ၣ် ပကမူလၢနၣ်ရံၣ်တီၢ်ပူၤလီၤ. ပမ့ၢ်တကသါဘၣ်ကလံၤဘၣ်န့ၣ် ပကမူလၢအစဲးကး ဒီးပတၢ်မုၢ်လၢ်မ့ၢ်တအိၣ်ဘၣ်န့ၣ် သံတဘျီဃီလီၤ. အဝဲန့ၣ်မ့ၢ်ဝဲဒၣ် ပှၤကွဲးလံာ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် တၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. တၢ်မုၢ်လၢ်ဝဲအံၤမ့ၢ်မနုၤလဲၣ်. ဒီးတၢ်မုၢ်လၢ်အဝဲအံၤန့ၣ် မ့ၢ်ဝဲဒၣ် တၢ်ကလုၢ်ထူလၢတနွံညါအံၤ မ့ၢ်ဝဲဒၣ် ပထံၣ်န့ၢ်အီၤလၢ ဝံယၡါယၤ အခိၣ် 25 အဆၢဖိ 9, ဒီးပှၤကစံး လၢမုၢ်တနံၤန့ၣ်ကွၢ်ကွၢ်, အဝဲဒၣ်အံၤမ့ၢ်ပကစၢ်လီၤ. ပကွၢ်လၢ်တ့ၢ်အကျဲဒီးကအုၣ်ထီၣ်က့ၤပှၤလီၤ. အဝဲဒၣ်အံၤမ့ၢ်ယွၤလီၤ. ပကွၢ်လၢ်တ့ၢ်အကျဲလီၤ. ပကသူၣ်ဖှံသးညီ ဒီးပကသူၣ်ခုသးခုလၢအတၢ်အုၣ်ထီၣ်က့ၤအပူၤလီၤ. ပှၤလၢအိၣ်ဒီးတၢ်မုၢ်လၢ်န့ၣ် အိၣ်ဒီးတၢ်မူ ပှၤလၢတၢ်မုၢ်လၢ်မ့ၢ်တအိၣ်ဘၣ်န့ၣ် သံတဘျီဃီန့ၣ်လီၤ. အဃိန့ၣ် ဘၣ်ဃးတၢ်ဂ့ၢ်တခါအံၤ တၢ်မုၢ်လၢ်လၢမ့ၢ်ကစၢ်ခရံာ်တၢ်ဟဲလီၤခံစုတစု တၢ်မုၢ်လၢ်လၢအဘၣ်ဆိၣ်ဂ့ၤဝဲအံၤန့ၣ် လံာ်စီဆှံပူၤန့ၣ် တၢ်ကွဲးဝဲပှဲၤဘျီလဲၣ်. ပမ့ၢ်ကွၢ်လံာ်စီဆှံအလီၢ်လံၤတကတြူၢ်န့ၣ် ပှၤယၢၤထီၣ်ဝဲဒၣ်အဘျီ 1845 ဘျီ ပမ့ၢ်ကွၢ်ဒီးလၢလံာ်စီဆှံအသီတကတြူၢ်ပူၤန့ၣ် ပှၤယၢၤဝဲဒၣ် အဘျီ 260 ခီပညီန့ၣ် 25 ဘျီန့ၣ် ဘၣ်ဃးကစၢ်ခရံာ်တၢ်ဟဲလီၤခံစုတစုန့ၣ် စီဆှံယၢၤထီၣ်တထံၣ်, 25 ဆၢန့ၣ် ယၢၤထီၣ်ဝဲတထံၣ်, 25 ဆၢယၢၤထီၣ်ဝဲတထံၣ်လီၤ. ဒီးလံာ်စီဆှံအသီတကတြူၢ်န့ၣ် အိၣ်ဝဲဒၣ် 27 ဘ့ၣ်ဒီး လံာ်လၢအတဲဘၣ်ဃးကစၢ်ခရံာ်တၢ်ဟဲလီၤခံစုတစုန့ၣ် ဘၣ်တၢ်ကွဲးအီၤလၢ 23 ဘ့ၣ်လီၤ. ဘၣ်မနုၤအဃိတၢ်ဂ့ၢ်တခါအံၤန့ၣ် ကွဲးဝံၤကဲက့ၤတဘျီဝံၤတဘျီ လၢအဘျီလၢအကထိကထိန့ၣ် ဘၣ်မနုၤအဃိဘၣ်ကွဲးဝံၤကွဲးက့ၤတဘၣ်ဘၣ်အံၤလဲၣ်. တၢ်လၢတၢ်ကွဲးဝံၤကွဲးက့ၤ တၢ်တဲဝံၤတဲက့ၤ ယၢၤထီၣ်ဝံၤယၢၤထီၣ်က့ၤန့ၣ် မ့ၢ်တၢ်လၢတခါလၢအရ့ဒိၣ်အဃိန့ၣ်ဒီး ပှၤကွဲးလံာ်သ့ၣ်တဖၣ်ကိၢ်သးလၢ ကစၢ်ယွၤကိၢ်သးလၢ ပကသးပ့ၤနီၣ်ဘၣ်ဖှိၣ်န့ၣ် ပဖးဝံၤဒီး တၢ်ဂ့ၢ်တခါအံၤကယၢၤဝဲတထံၣ်, ဒ်သိးဒီးပကသ့ၣ်နီၣ်ထီၣ်ထီဘိ, ဒ်သိးပတသးပ့ၤနီၣ်တဂ့ၤအဂီၢ်န့ၣ် မ့ၢ်ဝဲဒၣ်တၢ်ပညိၣ်အဝဲန့ၣ်လီၤ. ဒီးမ့ၢ်ကွၢ်လၢ William Miller လၢညါခီန့ၣ် သုမ့ၢ်ထံၣ်ဒီးဖးဒီးထံၣ်ဝဲဒၣ် နၢ်ပၢၢ်ဒၣ်လၢကစၢ်ခရံာ်န့ၣ် ကဟဲက့ၤလီၤခံစုတစုအဃိန့ၣ်ဒီး လၢအကစၢ်တၢ်သ့တၢ်ဘၣ်, လၢအကစၢ်တၢ်နၢ်ပၢၢ်အဖီခိၣ်, လၢအကစၢ်တၢ်ခွဲးတၢ်ယာ်အိၣ်အဖီခိၣ်န့ၣ်, တၢ်ဆၢကတီၢ်အိၣ်အဖီခိၣ်န့ၣ်, ဒီးအဝဲနီၤလီၤဝဲဒၣ်ကစၢ်ယွၤကလုၢ်ကထါ လၢအဂ့ၤကတၢၢ် ခီဖျိအတၢ်နီၤလီၤကစၢ်ယွၤကလုၢ်ကထါန့ၣ် ပှၤအါဂၤလၢကစၢ်ယွၤ တၢ်ခိးကွၢ်လၢ်ကစၢ်ယွၤအတၢ်ခိၣ်အခိၣ်အဂီၢ်န့ၣ် အဝဲထဲးဂံၢ်ထဲးဘါဝဲဒၣ်န့ၣ်လီၤ. မ့မ့ၢ်မုၢ်ခီၣ်ထံးနံၤတနံၤန့ၣ် အခိၣ်တီမ့ၢ်ဝဲဒၣ် အတၢ်ဟဲက့ၤအတၢ်အၢၣ်လီၤအီလီၤ ပဝဲပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဖၣ်ဒီး တၢ်အၢၣ်လီၤအီလီၤဝဲဒီး ကအိၣ်လၢသးကံၢ်ပူၤကိးဂၤဒဲးလီၤ. တမ့ၢ်ထဲလၢခါအံၤဘၣ်, ပှၤလၢစူၢ်က့ၤနာ်က့ၤကစၢ်ခရံာ်လၢညါဂီၢ်သ့ၣ်တဖၣ်န့ၣ် အိၣ်ဒီးတၢ်အၢၣ်လီၤအီလီၤ ထံၣ်သ့ၣ်ညါ ဒီးနၢ်ပၢၢ်ဝဲ နာ်အီၣ်ဝဲကစၢ်ခရံာ် အတၢ်အၢၣ်လီၤအီလီၤ လၢအမ့ၢ်ဝဲဒၣ် အဝဲကဟဲက့ၤကိးက့ၤဖိလံၤ ဒီးပှၤလၢစူၢ်က့ၤနာ်က့ၤအီၤ ပှၤလၢတီဒီးအီၤသ့ၣ်တဖၣ်န့ၣ်လီၤ. ဒီးဖဲအံၤန့ၣ် John Wycliffe ပတၢ်အုၣ်သးတဲဝဲဒၣ် John Wycliffe ကွၢ်ဆိပာ်စၢၤပာ်လၢ ကစၢ်ခရံာ်တၢ်ဟဲလီၤအံၤ မ့ၢ်တၢ်အိၣ်ဖှိၣ်တၢ်မုၢ်လၢ်န့ၣ်လီၤ. တၢ်အိၣ်ဖှိၣ်အတၢ်မုၢ်လၢ် ဒီးမ့မ့ၢ်ပှၤ reformer လၢညါ ပှၤမၤဂ့ၤထီၣ်က့ၤတၢ်လၢညါန့ၣ်တဲဝဲဒၣ် တၢ်မၤအသးလၢအဂ့ၤကတၢၢ်တမံၤန့ၣ် မ့ၢ်ဝဲဒၣ် ကစၢ်ခရံာ်တၢ်ဟဲလီၤခံစုတစုန့ၣ်လီၤ. လံာ်စီဆှံပူၤဒုးတၢ်မၤအသး တမံၤဘၣ်တမံၤ တၢ်လဲၤခီဖျိတမံၤဘၣ်တမံၤ ကစၢ်ယွၤတၢ်အၢၣ်လီၤအီလီၤတမံၤဘၣ်တမံၤန့ၣ် တၢ်အၢၣ်လီၤအီလီၤလၢအဂ့ၤကတၢၢ်န့ၣ် မ့ၢ်ဝဲဒၣ် တၢ်အၢၣ်လီၤအီလီၤလၢကဟဲက့ၤလီၤခံစုတစုန့ၣ်လီၤ. ဖဲန့ၣ်ပှၤမၤဂ့ၤထီၣ်တၢ်ဖိသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤပိာ်မုၣ်ပိာ်ခွါလၢအိၣ်တီအိၣ်လိၤလၢကစၢ်အပူၤခဲလၢာ်သ့ၣ်တဖၣ်အဂီၢ်န့ၣ် ကစၢ်ခရံာ်အတၢ်ဟဲလီၤခံဘျီတဘျီအံၤ မ့ၢ်တၢ် တမံၤလၢပကဘၣ်ဟံးဃာ်အီၤလီၤ. တမ့ၢ်တၢ်တမံၤလၢပကဘၣ်ပျံၤအီၤအဂီၢ်ဘၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဟ့ၣ်ဂံၢ်ဘါလိာ်သး. အဃိန့ၣ် တၢ်လၢဟီၣ်ခိၣ်ချၢတၢ်ပျံၤဒုးအိၣ်ကလုာ်ကလုာ်, ကစၢ်ခရံာ်ဟဲက့ၤလီၤန့ၣ်ဒုး ပှၤကပျံၤတၢ်ဖုးတၢ်, တၢ်မၤလိဂၤန့ၣ် ပကနၢ်ဟူဘၣ်. သနာ်က့သ့ၣ်န့ၣ် မ့ၢ်တၢ်မၤအသးလၢဘၣ်ဆိၣ်ဂ့ၤ, မ့ၢ်တၢ်မုၢ်လၢ်လၢဘၣ်ဆိၣ်ဂ့ၤတခါန့ၣ်လီၤ. အဝဲန့ၣ်ကဘၣ်သ့ၣ်ညါလီၤ. လၢကစၢ်ခရံာ်တၢ်ဟဲက့ၤလီၤအတၢ်အၢၣ်လီၤအီလီၤအဂီၢ်န့ၣ် လံာ်စီဆှံဒုးအိၣ်အါဆၢ, မုၢ်ဂီၤန့ၣ် ပကွၢ်န့ၣ် လံာ်စီဆှံအိၣ်အဆၢလၢအကထိကထိ. သနာ်က့သ့ၣ်န့ၣ် ပကဖးဖဲတၢ်မၤလိအပူၤန့ၣ် တၢ်ယိၤဟၣ်ခိၣ် 14 အဆၢဖိ 1 တုၤလၢ 3 န့ၣ် တၢ်အၢၣ်လီၤအိၣ်ဖဲန့ၣ်တခါ, မ့ၢ် 1 သ့းစၤလနံခိၣ် 4 အဆၢဖိ 13 တုၤလၢ 18 န့ၣ် တၢ်အၢၣ်လီၤအိၣ်ဖဲန့ၣ်တခါဒီး မ့ၢ်ဖးဝဲတံတူးခိၣ် 2 အဆၢဖိ 11 တုၤလၢ 14 န့ၣ် အဝဲန့ၣ်မ့ၢ်တၢ်အၢၣ်လီၤအိၣ်အါဆၢန့ၣ်လီၤ. အဃိန့ၣ် ပကဖးဖဲယိၤဟၣ်ခိၣ် 14 အဆၢဖိ 1 တုၤလၢ 3 တဆၢ, ဒီးသုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤ, ဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. အဝဲန့ၣ် ဟီၣ်ခိၣ်ချၢတၢ်ကိၢ်တၢ်ဂီၤအိၣ်, သနာ်က့ကစၢ်ခရံာ်တၢ်အၢၣ်လီၤအီလီၤန့ၣ် တၢ်လၢပဘၣ်ကိၢ်ဘၣ်ဂီၤန့ၣ် တခါန့ၣ်မ့ၢ်ဒီး ပကဘၣ်စူၢ်က့ၤနာ်က့ၤအီၤလီၤ. ဒီးတၢ်အိၣ်အလီၢ်လၢယပၢ်ဟံၣ်ပူၤန့ၣ် အိၣ်အါပူၤလီၤ. ဖဲပှၤကညီကျိာ်ဒုးတဲဝဲဒၣ် တၢ်အိၣ်အလီၢ်လၢယပၢ်ဟံၣ်ပူၤန့ၣ် အိၣ်အါတီၤ, တၢ်အိၣ်အလီၢ်. မ့ၢ်လၢကီၤလၤဝါကျိာ်န့ၣ် တၢ်အိၣ်အလီၢ်န့ၣ် မနုၤလဲၣ်န့ၣ် ကီၤလၤဝါကျိာ်န့ၣ် ပာ်ဖျါရှဲထီၣ်ဝဲတကဲး. မ့ၢ်ကီၤလၤဝါကျိာ်န့ၣ် တၢ်အိၣ်အလီၢ်န့ၣ်မ့ၢ်ဝဲဒၣ်ဟံၣ်လီၤ. ကိးဝဲဒၣ် mansion, ဟံၣ်ဒိၣ်ကျိၤသွါ လၢကစၢ်ယွၤတ့ဝဲလၢအစုန့ၣ် အိၣ်ဝဲဒၣ်န့ၣ်လီၤ. တဲဝဲဒၣ် အိၣ်အါပူၤလီၤ. မ့တမ့ၢ်ဘၣ်ဒီး ယကစံးဘၣ်တ့ၢ်သုလီၤ. ယလဲၤကတဲာ်ကတီၤသုလီၢ်တပူၤလီၤ. ယမ့ၢ်လဲၤကတဲာ်ကတီၤသုလီၢ်တပူၤဒီး ယကဟဲက့ၤဆူသုအိၣ်လီၤ. ကစၢ်ယွၤကလဲၤကတဲာ်ကတီၤ, ကစၢ်ယွၤကဟဲက့ၤအိၣ်က့ၤပှၤလီၤ. ဒီးယကဟံးက့ၤသုဆူယကစၢ်ဒၣ်ယဲ, ကစၢ်ခရံာ်အနီၢ်ကစၢ်လီၤကဟဲဟံးက့ၤပှၤန့ၣ်လီၤ. ဒ်သိးဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးလီၤ. အဝဲန့ၣ်မ့ၢ်ဝဲဒၣ် ကစၢ်ယွၤအတၢ်အၢၣ်လီၤအီလီၤလၢပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်အဂီၢ်န့ၣ် ခိၣ်ဖးလၢပကန့ၢ်ဘၣ်န့ၣ် မ့ၢ်ဝဲဒၣ်အဝဲအံၤလီၤ. အဃိန့ၣ် တဲဝဲဒၣ် ကစၢ်ခရံာ်အတၢ်ဟဲက့ၤအံၤ မ့ၢ်တၢ်မုၢ်လၢ်လၢပှၤပိာ်အခံ အမ့ၢ်အတီလၢ ကိးစိၤဒဲးသ့ၣ်တဖၣ်အံၤအဂီၢ်န့ၣ်လီၤ. အဝဲန့ၣ် တၢ်မုၢ်လၢ်ဝဲဘၣ်မူ, တၢ်မုၢ်လၢ်ဝဲန့ၣ် မ့ၢ်တၢ်မုၢ်လၢ်လၢ ကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးကိးဂၤဒဲးန့ၣ်လီၤ. ဖဲအံၤန့ၣ်တဲဝဲဒၣ် ပကစၢ်ယွၤလၢအအိၣ်ဒီးပတၢ်အုၣ်က့ၤခီၣ်က့ၤပကစၢ်တၢ်အိၣ်ဖျါအံၤ မ့ၢ်တၢ်မုၢ်လၢ်လၢအဘၣ်ဆိၣ်ဂ့ၤန့ၣ်လီၤ. ဖဲအံၤန့ၣ် ဖဲအဖီလာ်န့ၣ် စီၤပီလူးဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤသ့းစၤလနံဖိသ့ၣ်တဖၣ်န့ၣ် ပှၤမ့ၢ်သံန့ၣ်ဒီး ပှၤလဲၤဆှၢဝဲဒၣ် ပှဲၤဒီးတၢ်ဟီၣ်တၢ်ယၢၤန့ၣ်လီၤ. သနာ်က့သ့ၣ်န့ၣ် တုၤမ့ၢ်စီၤပီလူးထံၣ်ပှၤသ့းစၤလနံဖိသ့ၣ်တဖၣ်န့ၣ် ဘၣ်ဟီၣ်ယၢၤလၢပှၤသံအဃိန့ၣ် အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်လံာ်စီဆှံဖဲအံၤ လၢသ့းစၤလနံခိၣ် 4:16 တုၤလၢ 18 န့ၣ် ပမ့ၢ်ပာ်န့ၣ် စီၤပီလူးဟ့ၣ်ဂံၢ်ဟ့ၣ်ဘါဒ်လဲၣ်န့ၣ် အဆၢကတီၢ်ဖဲအံၤန့ၣ် ပှၤလၢသံလၢခရံာ်ပူၤတဖၣ် ကဂဲၤဆၢထၢၣ်ဃုာ်ဒီးပှၤလၢအအိၣ်မူသ့ၣ်တဖၣ် ကသဂၢၢ်ကစၢ်ခရံာ်လၢမူကပိာ်လိၤန့ၣ်လီၤ. တဲဝဲဒၣ် လၢတၢ်န့ၣ်အဃိ စီၤပီလူးစံးဝဲ, ပကအိၣ်ဒီးပကစၢ်လီၤစိၤလီၤထီန့ၣ်လီၤ. မၤသးဒ်န့ၣ်ဒီး မၤမုာ်ထီၣ်လိာ်သုသးလၢတၢ်ကတိၤတဖၣ်အံၤတက့ၢ်. အဃိန့ၣ် အဝဲန့ၣ်ဒုးမ့ၢ်ဝဲဒၣ်ကစၢ်ယွၤတၢ်အၢၣ်လီၤအီလီၤအဆၢတဖၣ်အဆၢန့ၣ် မ့ၢ်ဝဲဒၣ် ဖဲအံၤန့ၣ် ပကဖးဝဲဒၣ်တဆၢခံဆၢန့ၣ်လီၤ. အဃိန့ၣ် လၢပသးသမူပူၤ တၢ်မုၢ်လၢ်လၢအဘၣ်ဆိၣ်ဂ့ၤအံၤန့ၣ် ပကအိၣ်ဒီးတၢ်မုၢ်လၢ်ဝဲအံၤထီဘိ, ပကဟံးဃာ်ထီဘိ, ပကဆိကမိၣ်ထီၣ်ထီဘိ, ဒီးတုၤမ့ၢ်ကစၢ်ခရံာ်ဟဲက့ၤလီၤန့ၣ် ဒီးပကသူၣ်ဖှံသးညီဃုာ်ဒီး ပှၤလၢသူၣ်ဖှံသးညီသ့ၣ်တဖၣ်န့ၣ် မ့ၢ်တၢ်မုၢ်ခီၣ်ထံးနံၤအတၢ်မၤလိန့ၣ်လီၤ. ကဲ ဂ့ၤလံခဲအံၤ ပကစးမၤလိ တၢ်မၤလိမုၢ်ခံနံၤ ခိၣ်တီန့ၣ် ဘၣ်ဃးဒီးထံၣ်စိပှၤစၢၤတၢ်ဆၢကတီၢ်, အခီပညီ တၢ်မုၢ်လၢ်ကွၢ်စိပှၤစၢၤ တၢ်ဆၢကတီၢ်လၢကဟဲလၢခါဆူညါ, လီၤဆီဒၣ်တၢ်လၢကစၢ်ခရံာ်တၢ်ဟဲက့ၤလီၤ, ကစၢ်ခရံာ်နီၢ်ကစၢ်ဒၣ်ဝဲဟဲက့ၤတၢ်ခံဘျီတဘျီ, တဘျီန့ၣ်ဟဲဒ်သိးဒီး အိၣ်ဖျဲၣ်ဒ်သိးဖိသၣ်, ခံဘျီန့ၣ်ကဟဲက့ၤလီၤလၢမူခိၣ်, ဒီးဖဲန့ၣ် တၢ်မၤလိလၢတနံၤညါအံၤန့ၣ် ဘၣ်ဃးဝဲဒၣ်ဒီး တၢ်မုၢ်လၢ်ကွၢ်စိဘၣ်ဃးဒီးတၢ်ဆၢကတီၢ်တခါန့ၣ် လၢခရံာ်ကဟဲက့ၤတၢ်တဘျီန့ၣ် ဒီးမ့ၢ်ကွၢ်လၢအဆၢကတီၢ်လၢညါန့ၣ် ပှၤလၢအစူၢ်က့ၤနာ်က့ၤသ့ၣ်တဖၣ်န့ၣ် သီသီသ့ၣ်တဖၣ်န့ၣ် အဝဲသ့ၣ်န့ၣ် ဖဲပှၤလၢအမၤဂ့ၤထီၣ်က့ၤတၢ်စူၢ်တၢ်နာ်တၢ်ဘူၣ်တၢ်ဘါသ့ၣ်တဖၣ်န့ၣ် အဝဲသ့ၣ်နာ်ဝဲဒၣ်လၢကစၢ်ခရံာ်န့ၣ် ကဟဲက့ၤလီၤလၢအနီၢ်ကစၢ်, ဒီးပကထံၣ်အီၤ, ဒီးပကနၢ်ဟူအီၤလီၤ. သနာ်က့ယံာ်ဒီးယံာ်ဒီးယံာ်လီၤန့ၣ် တၢ်စူၢ်တၢ်နာ်သ့ၣ်တဖၣ်န့ၣ် ယီၤကျဲကျီသးဒီး တၢ်သူၣ်ခိၣ်ဖိလုၢ်လၢ် တၢ်စူၢ်တၢ်နာ်လၢအဂၤသ့ၣ်တဖၣ်ဒီး ပှၤအါဒံအါဂၤနာ်က့ၤဝဲလၢတဘျီဃီလၢကစၢ်ခရံာ်နီၢ်ကစၢ်ဒၣ်ဝဲဒၣ်န့ၣ် တဟဲက့ၤလီၤလၢအကစၢ်လၢၤဘၣ်. တနီၤနာ်ဝဲလၢကဟဲက့ၤလီၤလၢနသးပူၤလီၤ. တနီၤန့ၣ် တလိၣ်ဟဲက့ၤလီၤလၢၤဘၣ်. ပှၤလၢလဲၤပူၤသ့ၣ်တဖၣ်န့ၣ် ကက့ၤထီၣ်ဝဲဒၣ်လီၤ. ခီပညီန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲတလိၣ်ဟဲက့ၤလီၤလၢၤဘၣ်. ဒီးမ့ၢ်ဟဲက့ၤလီၤဒၣ်လဲာ်န့ၣ် ကဟဲက့ၤလီၤလၢပသးပူၤလီၤ. အခီပညီန့ၣ် ခရံာ်အတၢ်ဟဲက့ၤလီၤတခါအံၤန့ၣ် အရ့ဒိၣ်လၢၤဘၣ်. ဒီးပသ့ၣ်ညါစ့ၢ်ကီးလီၤ. ပမ့ၢ်ကွၢ်လၢတၢ်မၢဖိအစိၤသနာ်က့န့ၣ် ဖဲကစၢ်ခရံာ်ဟဲလီၤအိၣ်ဖျဲၣ်လၢတဘျီန့ၣ် မတၤတဂၤမးတပာ်သူၣ်ပာ်သးဘၣ်. အဝဲသ့ၣ်ဖဲန့ၣ်အခါန့ၣ် အဝဲသ့ၣ်ဆိကမိၣ်ဝဲဒၣ် အဝဲသ့ၣ်မုၢ်လၢ်ကွၢ်စိဝဲဒၣ် လၢခရံာ် မ့ၣ်ၡံအၤခရံာ်နီၢ်ကစၢ်မ့ၢ်ဟဲလီၤ, တမ့ၢ်လၢကဟဲလၢမၤပူၤဖျဲးအီၤတၢ်ဒဲးဘး, ပကဟဲလီၤ ကအုၣ်ခီၣ်က့ၤအဝဲသ့ၣ်လၢ ပှၤရိမ့ၤဖိအတၢ်ပၢတၢ်ပြးဖီလာ်, အဝဲသ့ၣ်ထံၣ်စိပာ်စၢၤဝဲန့ၣ် အဝဲသ့ၣ်မုၢ်လၢ်ကွၢ်စိဝဲဒ်န့ၣ်, ဒီးတုၤမ့ၢ်လၢခရံာ်ဟဲဒီး ခရံာ်တကဲဝဲဒၣ် သုးခိၣ်သုးနၢ်တဂၤလၢ မၤထူၣ်ဖျဲးအဝဲသ့ၣ်လၢပှၤရိမ့ၤဖိတၢ်ပၢဖီလာ်ဘၣ်ဒီး အဝဲသ့ၣ်န့ၣ် သူၣ်ဟးဂီၤသးဂီၤဝဲဒၣ်. ဒီးဖဲန့ၣ်နီၤ တၢ်နၢ်ပၢၢ်ကမၣ်ဝဲဒၣ်ကစၢ်ကလုၢ်ကထါသ့ၣ်တဖၣ် ဝံအတၢ်ကွဲးသ့ၣ်တဖၣ်အဆၢကတီၢ်ဝဲန့ၣ်, ဒီးမ့ၢ်ကွၢ်လၢပဆၢကတီၢ်ခဲအံၤစ့ၢ်ကီးန့ၣ် ခရံာ်နီၢ်ကစၢ်ဒၣ်ဝဲတဲဝဲလၢကဟဲက့ၤဒၣ်က့ၤနီၤ, မ့ၢ်ကွၢ်လံာ်စီဆှံတဘျုးဆၢညါ ပကဖးဖဲညီကတၢၢ်ဖဲလံာ်လီၣ်ဖျါဃီနီၤ, လီၣ်ဖျါဃီ 1 ဆၢဖိ 7 ဖဲအံၤန့ၣ် လံာ်စီဆှံတဲဝဲဒ်လဲၣ်နီၤ, ဒီးကွၢ်ကွၢ်, ဟဲလီၤဝဲအိၣ်ဒီးတၢ်အၢတဖၣ် ဒီးခီန့ၣ်ကဟဲလီၤလၢတၢ်အၢကျါ, လၢတၢ်အၢဖီခိၣ်, ဒီးပှၤလၢအစဲးအီၤ, ဒီးကယဲၢ်တၢ်အမဲာ်, ဒီးပှၤလၢအစဲးအီၤသ့ၣ်တဖၣ်မ့ၢ်ဂ့ၤ, ပှၤလၢအဆဲးအီၤတဘီတဖၣ်မ့ၢ်ဂ့ၤနီၤ, ကယဲၢ်တၢ်မဲာ်ချံနီၤ, ပှၤလၢ လံာ်စီဆှံတဲဒၣ်ပှၤကထံၣ်အီၤနီၤ, ဒီးကယဲၢ်တၢ်အမဲာ်ကထံၣ်ဘၣ်အီၤ, မဲာ်ချံခဲလၢာ်ကထံၣ်ဘၣ်အီၤ, ဒီးကယဲၢ်ပှၤကလုာ်လၢဟီၣ်ခိၣ်ချၢ ကဟီၣ်ဝဲယိၤဝဲလၢအဃိလီၤ. မ့ၢ်လံ အၤမ့ၣ်. အခီပညီန့ၣ် ပှၤကထံၣ်အီၤ, ဒီးပှၤကသ့ၣ်ညါအီၤတပှၢ်တၢၢ်လၢအဝဲဒၣ်မ့ၢ်ဝဲဒၣ်ခရံာ်နီၢ်ကစၢ်လၢဟဲက့ၤလီၤက့ၤလီၤ. အဃိနီၤ လံာ်စီဆှံတဲပၠးလၢလံာ်မးသဲဝံၤမ့ၢ်ဂ့ၤနီၤ, တဲပၠးဝဲလၢကစၢ်ခရံာ်မ့ၢ်ဟဲက့ၤလီၤခဲကနံၣ်န့ၣ် ကလီၤဒ်သိးဒီးတၢ်ဟုၣ်, ပှၤကထံၣ်အီၤဒ်သိးလီဝါဒ့အသိးဒီး ပှၤအါဂၤကထံၣ်အီၤ ပကနၢ်ဟူ လံာ်သဲစလနံတဲစ့ၢ်ကီးပှၤလၢ ပကနၢ်ဟူအကလုၢ်, ဒီးကဟဲက့ၤလီၤတၢ်အၢဖီခိၣ်. အဃိန့ၣ် ကစၢ်ခရံာ်မ့ၢ်ဟဲက့ၤလီၤခံဘျီတဘျီန့ၣ်နီၤ, ကဟဲက့ၤဝဲဒ်သိးဒီးအက့ၤထီၣ်ဝဲအသိး, ဒ်သိးအက့ၤထီၣ်ဝဲလၢတၢ်အၢကျါအသိးဒီးနီၤ ကဟဲက့ၤလီၤဝဲဒ်န့ၣ်စ့ၢ်ကီးလီၤ. ဒ်သိးဒီးပထံၣ်အီၤလၢအက့ၤထီၣ်အသိးန့ၣ် တၢ်မၤဖိသ့ၣ်တဖၣ်ထံၣ်အီၤလၢအက့ၤထီၣ်အသိးန့ၣ်နီၤ, အဝဲကဟဲက့ၤလီၤလၢအနီၢ်ကစၢ်ဒၣ်ဝဲ, ဒ်သိးဒီးပှၤထံၣ်အီၤက့ၤထီၣ်အသိးလီၤ. အဃိမ့ၢ်ကွၢ်ဖဲန့ၣ်နီၤ, တၢ်စူၢ်တၢ်နာ်သ့ၣ်တဖၣ်န့ၣ် လဲၤကျဲကျီသးဝဲဒၣ်အါမး, တုၤဒၣ်လဲာ်လၢနီၤ ပှၤတစူၢ်တနာ်က့ၤဝဲဒၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲကဟဲက့ၤလီၤလၢအနီၢ်ကစၢ်လၢၤဘၣ်. အဃိ ပမ့ၢ်ကွၢ်လၢ တၢ်ဟ့ၣ်ဘါလၢလံာ်ဧ့ၤဘြံၤခိၣ်နီၤ, ဧ့ၤဘြံၤခိၣ် 9 ဆၢဖိ 28 န့ၣ် တဲဝဲဒ်လဲၣ်နီၤ, ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးတဂၤဒီးတဂၤ, ဒီးဖဲအံၤန့ၣ်, ဒီးတၢ်ပာ်ထီၣ်ခရံာ်တဘျီဒ်သိးအကစိာ်ပှၤအါဂၤအတၢ်ဒဲးဘး, ဒ်န့ၣ်အသိးဒီး လၢတၢ်ဒဲးဘးတအိၣ်ဘၣ်ဒီး ကလီၣ်ဖျါထီၣ်အသး 20 စုလၢပှၤကွၢ်လၢအကျဲတဖၣ်အဂီၢ် လၢတၢ်အုၣ်က့ၤခီၣ်က့ၤအီၤလီၤ. အခီပညီန့ၣ် ခရံာ်ဟဲက့ၤလီၤ, ခရံာ်ဟဲလီၤလၢအဆိကတၢၢ်တဘျီန့ၣ် ဒ်သိးကအုၣ်ခီၣ်က့ၤပှၤ, တူၢ်သံအသး, ဒီးလုၢ်ထီၣ်အသးသမူ, ဒီးမ့ၢ်ဟဲက့ၤလီၤခံဘျီတဘျီန့ၣ် ကစၢ်တဲဝဲဒၣ် ကဟဲက့ၤလီၤဝဲခံဘျီတဘျီလၢပှၤလၢခိးကွၢ်လၢ်အီၤတဖၣ်အဂီၢ်, ဒီးပှၤလၢခိးကွၢ်လၢ်အီၤတဖၣ်ဒ်သိးကအုၣ်ခီၣ်က့ၤဝဲဒၣ်လီၤ. အဃိခရံာ်န့ၣ်ကဟဲက့ၤလီၤသပှၢ်ကတၢၢ်လီၤ. တၢ်စူၢ်တၢ်နာ်ပကနၢ်ဟူဘၣ်ဒ်လဲၣ်ဒ်လဲၣ် ပှၤကတဲဒ်လဲၣ်ဒ်လဲၣ်ဂ့ၤန့ၣ် ပကသ့ၣ်ညါအီၤလၢနီၤ ခရံာ်န့ၣ်ကဟဲက့ၤလီၤသပှၢ်ကတၢၢ်လၢအနီၢ်ကစၢ်လီၤ. အဃိန့ၣ် ပကဘၣ်ပာ်သူၣ်ပာ်သး အိၣ်ကတဲာ်ကတီၤပသး, ဒီးမၤဘၣ်လိာ်က့ၤပသးဒီးယွၤ, ဘၣ်မနုၤလဲၣ် ကဟဲက့ၤလီၤအဆၢကတီၢ်နီၣ်ဂံၢ်ဖဲလဲၣ် ပတသ့ၣ်ညါဘၣ်. အဃိန့ၣ် ကိးဒဲးန့ၣ် ပကဘၣ်ကတဲာ်ကတီၤပသး. အဃိန့ၣ် သံကွၢ်လီၤက့ၤပသး မ့ၢ်ပကတဲာ်ကတီၤပသးလံဧါ. မ်ကစၢ်ဆိၣ်ဂ့ၤပှၤ မ်ကစၢ်ကဟ့ၣ်ပှၤသးလၢကတဲာ်ကတီၤသးတက့ၢ်. တၢ်ဘျုးလီၤ. မုၢ်သၢနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ William Miller ဒီးလံာ်စီဆှံ တၢ်မၤလိပာ်ဖျါထီၣ်ဖဲဖဲအံၤ, ဒ်ကစၢ်ယွၤသုပှၤမၤဂ့ၤထီၣ်က့ၤတၢ်ဘူၣ်တၢ်ဘါသ့ၣ်တဖၣ်လၢ ကလူၤဃုထံၣ်န့ၢ်က့ၤတၢ်ပာ်တီပာ်လိၤလၢတၢ်နာ်ကစၢ်ခရံာ်ထဲတမံၤအသိး, အဝဲသု William Miller ဒ်သိးကဃုထံၣ်န့ၢ်က့ၤတၢ်မ့ၢ်တၢ်တီဘၣ်ဃးကစၢ်ခရံာ်အတၢ်ဟဲခံဘျီတဘျီအဂီၢ်န့ၣ်လီၤ. မ့ၢ်ကွၢ်ဖဲဖဲအံၤန့ၣ် William Miller မ့ၢ်ပှၤတဂၤလၢ ဃုဖးလံာ်စီဆှံ ဟံးန့ၢ်တၢ်ဆၢကတီၢ် အဝဲမၤဝဲဒၣ်ကယီကယီအဃိန့ၣ်ဒီး အဝဲနၢ်ပၢၢ်အါထီၣ်ဝဲဒၣ်လံာ်စီဆှံန့ၣ်လီၤ. ခီဖျိအတၢ်ထိၣ်သတြီၤလံာ်စီဆှံတတီၤဘၣ်တတီၤဒီး အဝဲတူၢ်လိာ်လၢလံာ်စီဆှံအနီၢ်ကစၢ်ဒၣ်ဝဲကပာ်ဖျါထီၣ်အတၢ်ခီပညီန့ၣ်လီၤ. ခီပညီန့ၣ် လံာ်စီဆှံအတၢ်မ့ၢ်တၢ်တီသ့ၣ်တဖၣ်န့ၣ် လံာ်စီဆှံအနီၢ်ကစၢ်ဒၣ်ဝဲလီၤ. ကပာ်ဖျါထီၣ်ကဒါက့ၤဝဲဒၣ် တၢ်မၤလိဟ့ၣ်ပှၤလံာ်စီဆှံဆၢအိၣ်ဆၢဖိဖဲဖဲအံၤ, ဒီးဟ့ၣ်ပှၤတၢ်သံကွၢ်စ့ၢ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် တၢ်သိၣ်လိသီလိလၢတၢ်နၢ်ပၢၢ်လံာ်စီဆှံအခီပညီ လၢနထံၣ်န့ၢ်အီၤဖဲလံာ်စီဆှံအဆၢသ့ၣ်တဖၣ်အပူၤန့ၣ် မ့ၢ်မနုၤလဲၣ်. ပကကွၢ်ဆိဝဲ ယၡါယၤအခိၣ် 28 အဆၢဖိ 9 ဒီး 10, ကသိၣ်လိတၢ်သ့ၣ်ညါလၢမတၤလဲၣ်, ဒီးကဒုးနၢ်ပၢၢ်မတၤအနၢ်လၢတၢ်နၢ်ဟူတၢ်န့ၣ်လဲၣ်. ပှၤလၢအလီၤဖှီၣ်ဒီးတၢ်နုၢ်ထံ, ဒီးလီၤဖးဒီးအမိၢ်အနုၢ်ဧါ. အဂ့ၢ်ဒ်အံၤ, မ့ၢ်တၢ်သိၣ်လၢတၢ်သိၣ်, တၢ်သိၣ်လၢတၢ်သိၣ်, တဘိလၢတဘိ, တဘိလၢတဘိ, တဆံးတက့ၢ်ဖဲအံၤ, တဆံးတက့ၢ်ဖဲန့ၣ်လီၤ. ပကဘၣ်ဃုထံၣ်သ့ၣ်ညါလံာ်စီဆှံအတၢ်မ့ၢ်တၢ်တီဒ်လဲၣ်ဃီလဲၣ်န့ၣ် ယၡါယၤအခိၣ် 28 အဆၢဖိ 9 ဒီး 10 ပာ်ဖျါထီၣ်ဝဲဒၣ်ဖဲဖဲန့ၣ်လီၤ. မ့ၢ်ကွၢ်ကဒီးလၢ ကတိၤဒိခိၣ် 8 အဆၢဖိ 8 အဆၢဖိ 9, ယထးခိၣ်အတၢ်ကတိၤခဲလၢာ်အိၣ်လၢတၢ်တီတၢ်လိၤအပူၤ, တၢ်လီတၢ်ဝ့ၤ တၢ်ဒၢကူဒၢက့ၣ်တအိၣ်လၢအပူၤဘၣ်. ဖျါဝဲလၢကယဲၢ်ပှၤလၢအနၢ်ပၢၢ်တၢ်အမဲာ်ညါ, ဒီးလိၤဝဲလၢကယဲၢ်ပှၤလၢအထံၣ်န့ၢ်တၢ်သ့ၣ်ညါအဂီၢ်လီၤ. ဒီးလၢယိၤဟၣ်ခိၣ် 16 အဆၢဖိ 13 န့ၣ် တၢ်စီဆှံကမၤစၢၤပှၤ ဒ်သိးပကနၢ်ပၢၢ်အကလုၢ်ကထါ, ဒီးလၢ 2 ပ့းတရူးခိၣ် 1 အဆၢဖိ 19 တုၤလၢ 21 အံၤန့ၣ် စီၤပ့းတရူးဟ့ၣ်ဂံၢ်ဘါပှၤလၢ ပကဘၣ်ဃုကွၢ်လံာ်စီဆှံအတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် အမ့ၢ်ဝဲဒၣ်မ့ၣ်အူဒၢလၢကမၤစၢၤပှၤလၢတၢ်ကံးကျါန့ၣ်လီၤ. တၢ်မၤလိစဲးစံးဝဲဒၣ်ဒ်လဲၣ်ဃီလဲၣ်န့ၣ် ဒ် William Miller ထိၣ်သတြီၤလံာ်စီဆှံအဆၢသ့ၣ်တဖၣ်အသိး, တၢ်ခူသူၣ်တဖၣ်လၢလံာ်စီဆှံအပူၤအံၤ အိးထီၣ်အသးလၢအမဲာ်ညါန့ၣ်လီၤ. အဝဲဃုထံၣ်သ့ၣ်ညါတၢ်ဒ်သိးပှၤတဂၤလၢအဃုတၢ်လုၢ်ဒိၣ်ပှ့ၤဒိၣ်လၢ အအိၣ်ခူသူၣ်ဒီးဘၣ်တၢ်ဟ့ၣ်လီၤအီၤအဘျုးအဖှိၣ်န့ၣ်လီၤ. သးစီဆှံအိးထီၣ်ကစၢ်ယွၤအကလုၢ်ကထါလၢ က ကနၢ်ပၢၢ်ဝဲအဂီၢ်န့ၣ်လီၤ. အဝဲလူၤဃုသ့ၣ်ညါဝံအကလုၢ်ကထါဒ်သိးဒီး အတၢ်သူၣ်ဆူၣ်သးဆူၣ်လၢတၢ်ဖးလံာ်စီဆှံအံၤန့ၣ်လီၤ. ဒီးဖဲအံၤတၢ်မၤလိဟ့ၣ်အါထီၣ်ပှၤလံာ်စီဆှံအဆၢသ့ၣ်တဖၣ် ဒီးအဟ့ၣ်ပှၤတၢ်သံကွၢ်ဖဲအံၤ. လံာ်စီဆှံအဆၢသ့ၣ်တဖၣ်အံၤ သိၣ်လိပှၤဘၣ်ဃးဒီးတၢ်နၢ်ပၢၢ်ဝံကလုၢ်ကထါလၢလံာ်စီဆှံအပူၤအံၤန့ၣ် မ့ၢ်မနုၤလဲၣ်. ဒၤနံးယ့လးခိၣ် 1 ဆၢဖိ 17, တၢ်လၢဖိသၣ်ခွါလွံၢ်ဂၤန့ၣ် ယွၤဟ့ၣ်လီၤအီၤလၢတၢ်သ့ၣ်ညါဒီးအသူၣ်စးအသးစးလၢကယဲၢ်တၢ်မၤလိ, ဒီးတၢ်ကူၣ်သ့အကျါခဲလၢာ်လီၤ. ဒီးစီၤဒၤနံးယ့လး နၢ်ပၢၢ်ကယဲၢ်တၢ်ထံၣ်လၢညါခီ, ဒီးတၢ်မံမီၢ်အကလုာ်ကလုာ်ခဲလၢာ်လီၤ. ဖဲပထံၣ်ဘၣ်ဝဲဒၣ်စီၤဒၤနံးယ့လးဒီးအမူသကိး ယွၤဟ့ၣ်အဝဲသ့ၣ်လၢကသ့ၣ်ညါတၢ် ဒီးအိၣ်ဒီးတၢ်သူၣ်စးသးစးန့ၣ်လီၤ. မ့မ့ၢ်လၢစီၤဒၤနံးယ့လးဟီဒ်န့ၣ် နၢ်ပၢၢ်တၢ်ခဲလၢာ်, တၢ်ထံၣ်လၢညါခီမ့ၢ်ဂ့ၤ, တၢ်မံမီၢ်အခီပညီမ့ၢ်ဂ့ၤ, သ့ၣ်ညါဝဲခဲလၢာ်လီၤ. လၢတၢ်န့ၣ်အဃိန့ၣ် ပမ့ၢ်ကွၢ်ဃီၤဖဲဒၤနံးယ့လးခိၣ် 2 ဆၢဖိ 45 န့ၣ် စီၤဒၤနံးယ့လးဖးဝဲဒၣ်စီၤပၤအတၢ်မံမီၢ်န့ၣ်လီၤ. ပမ့ၢ်ကွၢ်ကဒီးလၢ 1 ပ့းတရူးခိၣ် 1 ဆၢဖိ 10 ဒီး 11 န့ၣ်, လၢတၢ်အုၣ်က့ၤခီၣ်က့ၤန့ၢ်အဂ့ၢ်အကျိၤ ဝံတဖၣ်ဃုကွၢ်ဒီးသံကွၢ်လီၤတံၢ်လီၤဆဲး ဖဲအကတိၤတၢ်လၢဝံအကျိၤလၢတၢ်ဘျုးတၢ်ဖှိၣ်ဘၣ်ဃးဒီးသုန့ၣ်လီၤ. ဒီးဖဲအအုၣ်ပာ်အသးလၢခရံာ်အတၢ်ဖှီၣ်တၢ်နးအဂ့ၢ်အကျိၤဒီး တၢ်လၤကပီၤလၢအဝဲန့ၣ်အလီၢ်ခံအဂ့ၢ်အကျိၤန့ၣ်ဒီး ခရံာ်အသးအိၣ်လၢအပူၤ ဒုးနဲၣ်တၢ်မနုၤလဲၣ်, ဒီးအကတီၢ်ဆံးလဲၣ်န့ၣ် အဝဲသ့ၣ်ကွၢ်ထံကွၢ်ဆးလီၤ. ဝံသ့ၣ်တဖၣ်အတၢ်ဖံးတၢ်မၤလၢပဝဲဒၣ်နၤယၤသ့ၣ်တဖၣ်အဂီၢ်မ့ၢ်နီၤ. ဒီးလၢလီၣ်ဖျါခိၣ် 1 ဆၢဖိ 1 တုၤလၢ 3, ယ့ၣ်ၡူးခရံာ်အတၢ်လီၣ်ဖျါလၢယွၤဟ့ၣ်လီၤအီၤ ဒ်သိးအကဒုးနဲၣ်အခ့အပှၤတဖၣ်လၢ တၢ်လၢအဘၣ်မၤအသးချ့ချ့တဖၣ်န့ၣ်လီၤ. ဒီးမၢလီၤအကလူး, ဒီးဒုးနဲၣ်ဝဲလၢအခ့အပှၤစီၤယိၤဟၣ် လၢအအုၣ်အသးလၢယွၤအကလုၢ်ကထါ, ဒီးယ့ၣ်ၡူးခရံာ်အတၢ်အုၣ်အသး ဖဲဒၣ်တၢ်လၢအထံၣ်ဝဲတဖၣ်အဂ့ၢ်အကျိၤလီၤ. ပှၤလၢအဖး ဒီးပှၤလၢအနၢ်ဟူဝံကလုၢ်ကထါအံၤ, ဒီးတိၢ်န့ၢ်ဖံးဃာ်တၢ်ကွဲးအသးအိၣ်လၢအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဆၢကတီၢ်ဘၣ်ဘူးတ့ၢ်လံ. လံာ်စီဆှံအဆၢသ့ၣ်တဖၣ်အံၤ ဒုးသ့ၣ်ညါပှၤလၢ ဝံသ့ၣ်တဖၣ်အတၢ်ဖံးတၢ်မၤ, ဒီးတကတီၢ်ဃီန့ၣ် ဝံသ့ၣ်တဖၣ်န့ၣ် ယွၤမၤစၢၤအဝဲသ့ၣ်ဒ်လဲၣ်ဃီလဲၣ်န့ၣ်လီၤ. ခီဖျိလၢ William Miller ဃုဖးဝဲဒၣ်လံာ်စီဆှံလၢတၢ်သူၣ်စူၤသးစူၤအပူၤ ဒီးလၢတၢ်ဆီၣ်လီၤသးအပူၤအဃိန့ၣ်ဒီး သးစီဆှံမၤစၢၤအီၤ, ဒီးအထံၣ်န့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်ဟဲခံဘျီတဘျီန့ၣ်လီၤ. တၢ်မၤလိပာ်ဖျါထီၣ်ဝဲဒၣ်အတၢ်ထံၣ်သ့ၣ်တဖၣ်မ့ၢ်နီၤ. ပမ့ၢ်ကွၢ်ဃီၤဖဲဒၤနံးယ့လးခိၣ် 7 ဆၢဖိ 17 ဒီး 23 န့ၣ် William Miller ထံၣ်ဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်လၢတၢ်ဒူတၢ်ဃိၤန့ၣ် အမ့ၢ်ဝဲဒၣ်ဘီမုၢ်သ့ၣ်တဖၣ်န့ၣ်လီၤ. ဒီးလၢယံးရမံယၤခိၣ် 46 ဆၢဖိ 36 န့ၣ်, တၢ်လၢကလံၤသ့ၣ်တဖၣ်န့ၣ် ဘၣ်တၢ်ဒိလီၤဝဲဒၣ်လၢတၢ်မၤဟးဂီၤတၢ်. မ့မ့ၢ်လၢလီၣ်ဖျါခိၣ် 17 ဆၢဖိ 15 န့ၣ်, တၢ်လၢထံန့ၣ် ဘၣ်တၢ်ဒိလီၤလၢကမျၢၢ်. ဒီးလၢဝံယဃ့းစက့လးခိၣ် 23 အဆၢဖိ 4 ဒီး 2 ကရံၣ်သူးခိၣ် 11 ဆၢဖိ 2 အီၤဒ်န့ၣ်, တၢ်လၢပိာ်မုၣ်န့ၣ် ဘၣ်တၢ်ဒိလီၤလၢတၢ်အိၣ်ဖှိၣ်. ဒီးလၢ 4 မိၤၡ့ 14 ဆၢဖိ 34 ဒီး ယဃ့းစက့လးခိၣ် 4 ဆၢဖိ 6 အီၤဒ်န့ၣ်, တၢ်လၢမုၢ်နံၤမုၢ်သီသ့ၣ်တဖၣ်န့ၣ် ဘၣ်တၢ်ဒိလီၤဝဲဒၣ်လၢနံၣ်သ့ၣ်တဖၣ်န့ၣ်လီၤ. တနံၤညါအံၤ ယဟ့ၣ်ပှၤတၢ်သံကွၢ်စ့ၢ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ဘၣ်မနုၤလၢတၢ်နၢ်ပၢၢ်ဝံကလုၢ်ကထါအတၢ်ဟ့ၣ်ဒိဟ့ၣ်တဲာ်သ့ၣ်တဖၣ်န့ၣ် အရ့ဒိၣ်မးလၢပတၢ်စူၢ်တၢ်နာ်အပူၤလဲၣ်. နီၣ်ဂ့ၤလံ, ပသးခုဒိၣ်မး, ခဲအံၤပတုၤဃီၤဆူမုၢ်လွံၢ်နံၤတၢ်မၤလိ, မုၢ်လွံၢ်နံၤတၢ်မၤလိအခိၣ်တီန့ၣ်တဲဘၣ်ပှၤလၢမနုၤလဲၣ်, 2300 သီ, လၢဒၤနံးယ့လးခိၣ် 8 ဆၢဖိ 14 အပူၤန့ၣ် အိၣ်ဝဲဒၣ်ဖဲန့ၣ်လီၤ. ဒီးပကမၤလိဘၣ်ဃးဝဲဒၣ်ဒီးဝံကလုၢ်ကထါလၢ 2300 သီတခါအံၤ, တမ့ၢ်တၢ်ညီစ့ၢ်ကီးဘၣ်, ပကမၤလိသကိးလၢ ဝံကလုၢ်ကထါအတၢ်စံးပာ်တခါအံၤလီၤ. ပထံၣ်ဘၣ်ဝဲဒၣ်လၢ သရၣ် William Miller တဂၤအံၤန့ၣ် အဝဲဖးလံာ်စီဆှံဒီးဃုမၤလိဝဲဒီးထံၣ်ဝဲဒၣ် ဒ်ယွၤအကလုၢ်ကထါတဲဝဲအသိးန့ၣ် တၢ်လၢထီၣ်ပှဲၤထီၣ်ဝဲတခါတခါအိၣ်ဒီးအဆၢကတီၢ် ဒီးလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. ဒီးပကထံၣ်ဘၣ်ဖဲ 1 မိၤၡ့ခိၣ် 15 ဆၢဖိ 13 ဘၣ်ဃးဝဲဒၣ်ဒီး ယွၤအၢၣ်လီၤတၢ်ဒီးစီၤအၤဘြၤဟၣ်လၢအဖိအလံၤသ့ၣ်တဖၣ် ကန့ၢ်ဘၣ်တၢ်ကွၢ်တၢ်စံးပာ် အနံၣ် 400 ဝံၤလီၢ်ခံ, ဒီးပထံၣ်ဘၣ်ဝဲဒၣ်လၢ အနံၣ် 400 ဝံၤလီၢ်ခံန့ၣ် အဝဲသ့ၣ်အိၣ်ဟဲထီၣ်က့ၤဝဲလၢ အဲၤကူပတူးပူၤ ဒီးပသ့ၣ်ညါလၢလၢထီၣ်ပှဲၤထီၣ်ဝဲဒၣ်, ဒီးတကးဘၣ်စ့ၢ်ကီးလၢ 4 မိၤၡ့ခိၣ် 14 ဆၢဖိ 34 န့ၣ် က့ၤပာ်ဖျါဝဲဒၣ်လၢမနုၤလဲၣ်, ပှၤအံၣ်စရ့လးဖိဟးဝ့ၤဝီၤလၢပှၢ်မုၢ်ကနၢမနုၤလဲၣ်, အသီ 40 ဒီးလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. ယံးရမံယၤခိၣ် 25 ဆၢဖိ 11 န့ၣ် ပာ်ဖျါဝဲဒၣ်စ့ၢ် ပှၤအံၣ်စရ့လးဖိကဘၣ်လဲၤကဲကုၢ်လၢမနုၤလဲၣ်, ဘၤဘူလိၣ် အနံၣ် 70 ဒီးလၢထီၣ်ပှဲၤထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒၤနံးယ့လးခိၣ် 9 ဆၢဖိ 24 အပူၤနာ်က့န့ၣ် ပာ်ဖျါဝဲဒၣ်လၢ တၢ်နွံအဘျီ 70 လၢပှၤအံၣ်စရ့လးဖိအဂီၢ်န့ၣ် ပာ်ဖျါဝဲဒၣ်ဖဲန့ၣ်စ့ၢ်ကီးလီၤ. တၢ်ဘျီ 70 န့ၣ် အနွံ 70 ဝဲန့ၣ် လၢပှၤအံၣ်စရ့လးဖိ ကမၤလၤမၤကပီၤကစၢ်ယွၤ, ကမၤတၢ်လၢကစၢ်ယွၤအဂီၢ်န့ၣ် ဘၣ်တၢ်ဟ့ၣ်လီၤဝဲအခွဲးအယာ်အိၣ်ဝဲဒၣ်ဖဲန့ၣ်န့ၣ်လီၤ. လံာ်စီဆှံပူၤ ဝံကလုၢ်ကထါမ့ၢ်တဲဝဲဒၣ်တသီန့ၣ် အဝဲအံးကွဲးဝဲဒၣ်ဒီး ပမုၢ်နံၤမုၢ်သီန့ၣ် တနံၣ်, အဃိ 2300 သီန့ၣ် အံးကွဲးဝဲဒၣ်ဒီး 2300 နံၣ်န့ၣ် အဝဲပာ်ဖျါဝဲဒၣ်န့ၣ်လီၤ. လံာ်စီဆှံပာ်ဖျါဝဲဒၣ် မၢ်ကူးခိၣ် 1 ဆၢဖိ 15 န့ၣ် ဘၣ်ဃးဝဲဒၣ်လၢ ယွၤအဘီအမုၢ်န့ၣ်ဘူးထီၣ်လံ, ဒီးစူၢ်က့ၤနာ်က့ၤယွၤမနုၤလဲၣ်, ပီၢ်ယၢ်လီၤက့ၤသုသးန့ၣ်တက့ၢ်န့ၣ်ဒီး အဝဲဒၣ်ပာ်ဖျါဖဲန့ၣ်, ဒီးကလၤတံခိၣ် 4 ဆၢဖိ 4 န့ၣ် ပာ်ဖျါဝဲဒၣ်လၢ တၢ်လၢထီၣ်ပှဲၤထီၣ်လၢမနုၤလဲၣ် ယွၤအဖိခွါန့ၣ်မနုၤလဲၣ် ကဟဲအိၣ်ဖျဲၣ်ထီၣ်လၢပိာ်မုၣ်န့ၣ် လၢထီၣ်ပှဲၤဒၣ်ဖဲန့ၣ်စ့ၢ်ကီးလီၤ. ဒီးပကကွၢ်စ့ၢ်ကီး ရိမ့ၤခိၣ် 5 ဆၢဖိ 6 အပူၤစ့ၢ်ကီး, ဖဲပမ့ၢ်ဒံးပှၤဂံၢ်စၢ်ဘါစၢ်အဆၢကတီၢ်, ဖဲပမ့ၢ်ဒံးပှၤတၢ်ဒဲးဘးအဆၢကတီၢ်န့ၣ်မနုၤလဲၣ်, ကစၢ်ယ့ၣ်ၡူးခရံာ်သံလၢပဂီၢ်န့ၣ်လီၤ. လံာ်စီဆှံသ့ၣ်တဖၣ်လၢထီၣ်ပှဲၤထီၣ်ဝဲဒၣ်အဃိသတးဒီးန့ၣ် William Miller တဂၤအံၤန့ၣ် အဝဲဒၣ်သူၣ်အိၣ်သးအိၣ် အဲၣ်ဒိးမၤလိဝဲလံာ်စီဆှံဒီးဖးဝဲလံာ်စီဆှံတဆၢဘၣ်တဆၢ, ဒီးထိၣ်သတြီၤဝဲဒၣ်တဆၢဘၣ်တဆၢဒီး အဝဲဒၣ်မနုၤလဲၣ် ဖးဝဲဒၣ်န့ၣ်လီၤ. ဒီးပကထံၣ်ဘၣ်ဝဲဒၣ်လၢအဝဲဟဲတုၤဃီၤဝဲဒၣ်ဆူ ဒၤနံးယ့လးခိၣ် 8 ဒီးဒၤနံးယ့လးခိၣ် 9 ဆၢဒိၣ်ခံဆၢဒိၣ်အပူၤန့ၣ်လီၤ. အဝဲဆိကမိၣ်ထီၣ်ဝဲဒၣ်ဒီး ဒ်အကဲဝဲဒၣ်ပှၤခရံာ်ဖိတဂၤအသိး, ဒ်ယွၤတဲဒၣ်အသိးအၢၣ်လီၤအသိးန့ၣ် တၢ်လၢထီၣ်ပှဲၤထီၣ်ဝဲဒၣ်အဆၢကတီၢ်ဘၣ်အသိးန့ၣ် သ့ၣ်ညါဝဲဒၣ်လၢခရံာ်ကဟဲက့ၤလီၤခံဘျီတဘျီအဃိသတးန့ၣ် အဲၣ်ဒိးဃုသ့ၣ်ညါဝဲဒၣ်လၢမနုၤလဲၣ် ခရံာ်ကဟဲက့ၤလီၤအနံၣ်ဖဲလဲၣ် အဆၢကတီၢ်ဖဲလဲၣ် အခါဖဲလဲၣ်န့ၣ်မနုၤလဲၣ် အိၣ်ဒီးတၢ်သူၣ်ဆူၣ်သးဂဲၤလၢ ကဃုဝဲဒၣ်ယွၤအတၢ်မ့ၢ်တၢ်တီတၢ်ဆၢကတီၢ်ဝဲန့ၣ်လီၤ. ဒီးထံၣ်ဝဲဒၣ်ဖဲ ဒၤနံးယ့လးခိၣ် 8 ဆၢဖိ 14 န့ၣ်, ဒီးအဝဲဒၣ်စံးဘၣ်ယၤ, တုၤလီၤလၢမုၢ်ဟါမုၢ်ဂီၤ 2300 လီၤ. တုၤနုၤတစုတၢ်ကပာ်တီတၢ်အလီၢ်စီဆှံန့ၣ်လီၤ. ဒီး William Miller တဂၤအံၤန့ၣ် တူၢ်လိာ်ဝဲဒၣ် ပှၤကမျၢၢ်သ့ၣ်တဖၣ်တဲဝဲဒၣ်ဒီး အကမ့ၢ်ဝဲဒၣ်လၢမနုၤလဲၣ်, ကစၢ်ယ့ၣ်ၡူးခရံာ်အတၢ်ဟဲက့ၤလီၤခံဘျီတဘျီလီၤ. ဒီးကစၢ်ယ့ၣ်ၡူးခရံာ်ကဟဲလီၤလၢဟီၣ်ခိၣ်တဘ့ၣ်အံၤ, ကသ့စီဒီးမ့ၣ်အူ ကဒုးအိၣ်ထီၣ်ဝဲအဘီအမုၢ်လၢဟီၣ်ခိၣ်တဘ့ၣ်အံၤန့ၣ်လီၤ. အဃိ William Miller ဃုသ့ၣ်ညါနၢ်ပၢၢ်ဝဲဒၣ်လီၤ လၢ 2300 သီ ပမ့ၢ်ဘၣ်တဲလၢနံၣ်အီၤဒီး 2300 နံၣ်ဝံၤလီၢ်ခံန့ၣ်မနုၤလဲၣ်, ကစၢ်ယ့ၣ်ၡူးခရံာ်ကဟဲက့ၤလီၤန့ၣ်လီၤ. အဝဲန့ၣ် တွံၢ်သ့ၣ်နၤဝဲဒၣ်ဒီးသူၣ်ဆူၣ်သးဂဲၤ သူၣ်ခုသးခုဝဲဒၣ်လၢမနုၤလဲၣ်, ကစၢ်ယ့ၣ်ၡူးခရံာ်ကဟဲက့ၤလီၤန့ၣ်လီၤ. အဝဲသ့ၣ်နာ်ဝဲဒၣ်ဒ်န့ၣ်လီၤ. ဖဲဒၤနံးယ့လးခိၣ် 8 စီၤဒၤနံးယ့လးထံၣ်ဝဲတၢ်ထံၣ်လၢညါခီ, ဒီးမူခိၣ်ကလူးကၤဘြံၤလးဟဲဒုးတဲနၢ်ပၢၢ်အီၤဒၣ်န့ၣ် ရှဲပၠးဝဲဒၣ်, မ့ၢ်ကွၢ်ဒၤနံးယ့လးခိၣ် 8 အပူၤန့ၣ် တကတၢၢ်ဘၣ်. ပကထံၣ်န့ၢ်က့ၤဝဲလၢဒၤနံးယ့လးခိၣ် 9 အပူၤဒီး ကၤဘြံၤလးဟဲက့ၤတဲဒီးတဘျီကဒီး တဲပၠးဝဲဘၣ်ဃးဝဲဒၣ်လၢ 2300 အဂ့ၢ်န့ၣ်လီၤ. စီၤဒၤနံးယ့လးန့ၣ် တနၢ်ပၢၢ်ဝဲဒၣ်ဘၣ်ခိၣ်တိနီၤ. အဃိသတးန့ၣ် ကၤဘြံၤလးတဲဝဲဒီးအသီတဘျီကဒီး, ဖဲဒၤနံးယ့လးခိၣ် 9 ဆၢဖိ 25 န့ၣ် သ့ၣ်ညါဒီးနၢ်ပၢၢ်တၢ်တက့ၢ်. လၢတၢ်မၤလိာ်လဲၤထီၣ်ဒ်သိးပှၤကမၤသီထီၣ်က့ၤယရူၤၡလ့ၣ်ပၢၢ်လၢပှၤဒိးဖှူအသးတၢ်အခိၣ်တဂၤန့ၣ် မ့ၢ်တၢ်နွံအဘျီနွံဘျီ, ဒီးတၢ်အနွံအဘျီ 62 ဘျီန့ၣ် တၢ်ကမၤက့ၤအကျဲ, ဒီးအခိၣ်ဒူလၢအဆၢအကတီၢ်ဘၣ်ကိၢ်ဘၣ်ဂီၤအပူၤလီၤ. 26 တဲဝဲဒၣ်, ဒီးလၢတၢ်နွံအဘျီ 62 ဘျီအလီၢ်ခံန့ၣ် ပှၤဒိးဖှူအသးတဂၤကဘၣ်တၢ်ဒီၣ်တဲာ်ကွံာ်အီၤ, တမ့ၢ်ဘၣ်လၢအဂီၢ်ဒၣ်ဝဲဘၣ်, ဒီးတၢ်အခိၣ်အပှၤဂီၢ်မုၢ်လၢအကဟဲတဖၣ်န့ၣ် ကမၤဟးဂီၤဝ့ၢ်န့ၣ် ဒီးလၢတၢ်အလီၢ်စီဆှံလီၤ. ဘၣ်ဆၣ်ဒီးအကတၢၢ်န့ၣ် ကအိၣ်ဝဲဒီးတၢ်လုၢ်ဘၢတၢ်, ဒီးဒုးတၢ်ကအိၣ်တုၤအကတၢၢ်, တၢ်အိၣ်သယုၢ်အတၢ်တိာ်ပာ်အီၤန့ၣ်ကအိၣ်ဝဲလီၤ. စီၤဒၤနံးယ့လး ဘၣ်ကိၢ်ဘၣ်ဂီၤဝဲဒၣ်လၢဘၣ်ဃးဝဲဒၣ်ဒီး 2300 သီ, 2300 နံၣ်ဝဲအံၤ, ဒီးမူခိၣ်ကလူးဒုးနၢ်ပၢၢ်ဝဲဒၣ်လၢ စးထီၣ်ဝဲဆိဆိလၢတၢ်နွံအဘျီ 70 နီၤ, ခီပညီန့ၣ် အနွံ 70 န့ၣ် ဟ့ၣ်လီၤဝဲဒၣ်လၢမနုၤလဲၣ်, ပှၤအံၣ်စရ့လးဖိအဂီၢ်, ဒီးဟ့ၣ်လီၤဝဲဒၣ်လၢဝ့ၢ်ယရူၤၡလ့ၣ်အဂီၢ်လီၤ. တၢ်အနွံ 70 ဝဲန့ၣ်လၢပှၤအံၣ်စရ့လးဖိ ကအိၣ်ဒီးတၢ်ယူးယီၣ်ပာ်ကဲယွၤ, ကပာ်ဒိၣ်ပာ်ထီယွၤ, ဒီးကမၤတၢ်လၢယွၤအဂီၢ်လီၤ. ဒီးဘၣ်ဆၣ်သနာ်က့န့ၣ် တၢ်အနွံ 70 ပူၤဝဲန့ၣ် ခီပညီန့ၣ်အိၣ်ဝဲဒၣ် 490 သီ, ပမ့ၢ်ထိၣ်သတြီၤလၢနံၣ်ဟီန့ၣ် 490 နံၣ် ပာ်ဖျါဝဲဒၣ်ဖဲန့ၣ်လီၤ. 69 နွံန့ၣ် တၢ်ကမၤသးတခါဖဲန့ၣ် ကဘၣ်တၢ်ဒိးဖှူအသးလၢသးစီဆှံဝဲန့ၣ် 69 နွံဝဲန့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်ဒိးဘျၢအသးဖဲ AD 27 ဒီးဒိးန့ၢ်ဘၣ်ယွၤအသးစီဆှံဖဲန့ၣ်လီၤ. ဒီးအိၣ်တ့ၢ်က့ၤဝဲဒၣ်တနွံ, တနွံန့ၣ်အိၣ် 7 သီ, ဒီးမ့ၢ်ထိၣ်သတြီၤလၢအနံၣ်အီၤဒုန့ၣ် အိၣ်ဝဲဒၣ်ပှဲၤနံၣ်လဲၣ်, 7 နံၣ်. ကစၢ်ယ့ၣ်ၡူးခရံာ်ဒိးဘျၢသးလၢထံဝံၤလီၢ်ခံ 7 နံၣ်န့ၣ် အကပှဲၤထီၣ်ဝဲဒၣ် 490 နံၣ်. တၢ်တနွံဖးဖီန့ၣ် ကဘၣ်တၢ်ဒီၣ်တဲာ်ကွံာ်အီၤ, ပထံၣ်ဘၣ်ဝဲဒၣ်လၢမနုၤလဲၣ်, ကစၢ်ယ့ၣ်ၡူးခရံာ်မၤတၢ်မၤလၢ ယွၤတၢ်သးခုကစီၣ်တၢ်မၤန့ၣ် ပထံၣ်အပှဲၤဘျီလဲၣ်နီၤ, ဖဲဒိးဘျၢသးလၢထံဝံၤလီၢ်ခံန့ၣ် အဝဲမၤတၢ်မၤ 3 နံၣ်ဒီးတဝာ်, ဒီးကစၢ်ယ့ၣ်ၡူးခရံာ်သံဝဲဒၣ်လၢ နွံဖးဖီဝဲန့ၣ်လီၤ. ဒီးအိၣ်တ့ၢ်ဝဲဒၣ် 3 နံၣ်ဒီးတဝာ်ဟီဒ်န့ၣ် စီၤစတ့ဖၣ် ဘၣ်တၢ်ကွံာ်သံအီၤလၢလၢၢ်ဖဲ AD 34 န့ၣ်, ဒီးအဝဲသံဝဲဖဲန့ၣ်, ဒီးတၢ်သးခုကစီၣ်န့ၣ် တလၢအသးဆူမုၢ်လၢ ပှၤတခီဘီမုၢ်ဖိအဂီၢ်န့ၣ်လီၤ. အဃိတၢ်ဘျီနွံအနွံ 70 ခီပညီ 490 နံၣ်ဝဲန့ၣ် အဝဲဒၣ်ပှၤအံၣ်စရ့လးဖိန့ၣ် တၢ်သးကညီၤကတၢၢ်ဝဲဒၣ်ဖဲန့ၣ်လီၤ. ဖဲ AD 34 န့ၣ် ဒီးပှၤလၢမ့ၢ်နာ်က့ၤကစၢ်ယ့ၣ်ၡူးခရံာ်မးလီၤ ကန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤ, မ့ၢ်တနာ်ဘၣ်န့ၣ် တန့ၢ်ဘၣ်လၢၤဘၣ်. တၢ်သးကညီၤအတြဲၤန့ၣ် ဝံၤဝဲဒၣ်လၢပှၤအံၣ်စရ့လးဖိအဂီၢ်ဖဲ AD 34 န့ၣ်လီၤ. ဒီးပထံၣ်ဘၣ်ဝဲဒၣ်လၢ William Miller န့ၣ် သ့ၣ်ညါဝဲလံ 2300 နံၣ်ဝံၤလီၢ်ခံန့ၣ် ဒ်အနာ်ဝဲအသိးန့ၣ် ယွၤကစၢ်ယ့ၣ်ၡူးခရံာ်ကဟဲက့ၤလီၤ မၤကဆှီဟီၣ်ခိၣ် ဒီးကသူၣ်ဒီးအဘီအမုၢ်လီၤ. နာ်ဝဲလံ. ဘၣ်ဆၣ်သနာ်က့အီၤဒုန့ၣ် အနံၣ်အီၤဒုန့ၣ် အစးထီၣ်သးဖဲလဲၣ်နီၤ တၢ်သံကွၢ်အိၣ်ထီၣ်ဝဲဒၣ်. ဒီးပကထံၣ်ဘၣ်လၢမုၢ်ယဲၢ်နံၤန့ၣ် အခိၣ်တီတဲဝဲဘၣ်လၢ ဝံအကလုၢ်ကထါလၢအယံၤကတၢၢ်တခါ, တၢ်သံကွၢ်အီၤဒုန့ၣ် အိၣ်ထီၣ်ဝဲဒၣ်လၢ 2300 နံၣ်ဝဲန့ၣ် စးထီၣ်သးအခါဖဲလဲၣ်နီၤ. ပကထံၣ်ဘၣ်လၢ ဟ့စတြး ခိၣ် 7 ဆၢဖိ 7 တုၤလၢ 13 န့ၣ် ပကထံၣ်ဘၣ်ဝဲဒၣ်စီၤပၤဖဲန့ၣ်တဂၤ, စီၤပၤအၤတၡါစတးတဂၤအံၤန့ၣ် ဟ့ၣ်လီၤတၢ်ကလုၢ်လၢ ပှၤယူဒၤဖိ ပှၤအံၣ်စရ့လးဖိ ကက့ၤဆူအကီၢ်, ကက့ၤသူၣ်ထီၣ်ဝဲဝ့ၢ်ယရူၤၡလ့ၣ်, ဒီးကက့ၤသူၣ်ထီၣ်ဝဲတၢ်လုၢ်ဟံၣ်, ဒီးကက့ၤဘူၣ်ထီၣ်ဘါထီၣ်ဝဲဒၣ်အကစၢ်ယွၤလၢအကီၢ်န့ၣ်လီၤ. စီၤပၤအၤတၡါစတးတဂၤအံၤန့ၣ် အဟ့ၣ်လီၤတၢ်ကလုၢ်ဝဲအံၤန့ၣ် အဆိကတၢၢ်တမ့ၢ်ဘၣ်နီၤ, လၢသၢဘျီတဘျီ လၢအကတၢၢ်တဘျီ, စီၤပၤကိရ့းဟ့ၣ်လီၤတၢ်ကလုၢ်စ့ၢ် ဒ်သိးဒီးပှၤက့ၤတ့ဝ့ၢ်ယရူၤၡလ့ၣ်, တ့ထီၣ်ဝဲဒၣ်တၢ်လုၢ်ဟံၣ်, ဒီးဘၣ်ဆၣ်သနာ်က့န့ၣ် မနုၤလဲၣ် တကဲထီၣ်ဘၣ်. ဒီးစီၤပၤဒၤရံယၤဝ့ၤနာ်က့ ဟ့ၣ်လီၤတၢ်ကလုၢ်စ့ၢ် လၢပှၤကက့ၤတ့ထီၣ်ဝဲဒၣ် ဝ့ၢ်ယရူၤၡလ့ၣ်ဒီးတၢ်လုၢ်ဟံၣ်န့ၣ် ခီဖျိတၢ်မၤတံာ်တာ်အိၣ်အဃိဒီး တကဲထီၣ်ဘၣ်စ့ၢ်ကီးလီၤ. စီၤပၤအၤတၡါစတးတဂၤအံၤန့ၣ် ဟ့ၣ်လီၤတၢ်ကလုၢ်လၢသၢဘျီတဘျီဝဲအံၤန့ၣ် အဝဲဟ့စတြးမ့ၢ်ဂ့ၤ, နဃ့မယၤက့ၤမၤဝံၤက့ၤဝဲဒၣ်မနုၤလဲၣ် ယွၤတၢ်လုၢ်ဟံၣ်, က့ၤမၤဝံၤဝဲဒၣ်ဝ့ၢ်အခိၣ်ဒူသ့ၣ်တဖၣ်, ဒီးလၢထီၣ်ပှဲၤထီၣ်ဝဲဒၣ်ဒီး အဝဲသ့ၣ်ဘူၣ်ထီၣ်ဘါထီၣ်ဝဲဒၣ်ကစၢ်ယွၤဖဲန့ၣ်လီၤ. ဖဲစီၤပၤအၤတၡါစတးတဂၤအံၤ ဟ့ၣ်လီၤတၢ်ကလုၢ်ဖဲန့ၣ်နီၤ ဖဲ 457 BC နီၤ ဘၣ်တၢ်ဟ့ၣ်လီၤတၢ်ကလုၢ်ဖဲန့ၣ်, ဒီးတၢ်လုၢ်ဟံၣ်ဒီးဝ့ၢ်ခိၣ်ဒူန့ၣ် ဘၣ်တၢ်မၤဝံၤဝဲဒၣ်ဖဲန့ၣ်လီၤ. က့ၤဒွးလီၤက့ၤတဆီတဆီနီၤ တုၤလီၤလၢ AD 34 န့ၣ် တၢ်နွံအဘျီ 70 န့ၣ် ကတၢၢ်ဝဲဖဲန့ၣ်, 490 နံၣ်န့ၣ် ကတၢၢ်ဝဲဖဲန့ၣ်လီၤ. ဒီးတုၤမ့ၢ် William Miller ထံၣ်နၢ်ပၢၢ်ဝဲဒၣ်လၢမနုၤလဲၣ် စးထီၣ်သးနံၣ်ဖဲ 457 BC အဃိသတးဒီးန့ၣ် တုၤမ့ၢ်မူခိၣ်ကလူးဟ့ၣ်လီၤဒၤနံးယ့လး တၢ်နွံအဘျီ 70, 490 နံၣ်ဝဲန့ၣ် အဝဲ William Miller ဒွးဝဲဒၣ်ဒီး အိၣ်တ့ၢ်ဒံးဝဲဒၣ် 1810 နံၣ်, အဝဲက့ၤစဲးဒွးစဲးဒွးထီၣ်ဒ်န့ၣ် က့ၤကတၢၢ်ဝဲဒၣ်လၢမနုၤလဲၣ် 1847 န့ၣ်လီၤ. ဖဲန့ၣ်နီၤ William Miller န့ၣ် လၢတၢ်သူၣ်ခုသးခုပူၤ လၢတၢ်မၤလိတၢ်ကစၢ်ကလုၢ်ကထါပူၤန့ၣ် မနုၤလဲၣ် အဝဲစံၣ်တဲၤတဲလီၤဘၣ်ဃးလၢကစၢ်ယ့ၣ်ၡူးခရံာ်ကဟဲက့ၤလီၤဝဲဒၣ်ဖဲ 1844 နံၣ်လီၤ. ဒီးပထံၣ်ဘၣ်လၢပှၤအါဒံအါဂၤစူၢ်က့ၤနာ်က့ၤဝဲဒၣ်ကစၢ်ယွၤ သ့ၣ်ဆါလီၤက့ၤဟံၣ်ဃီသ့ၣ်တဖၣ် ဒီးဟ့ၣ်နီၤလီၤဝဲဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ်, ဒီးတကးဒံးဘၣ်စ့ၢ်ကီး အဝဲသ့ၣ်ခိးကွၢ်လၢ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်တၢ်သူၣ်ခုသးခုတခါအံၤန့ၣ် ကဲထီၣ်ဝဲဒၣ်လၢမနုၤလဲၣ် တၢ်သူၣ်အုးသးအုးဖးဒိၣ်လၢအဝဲသ့ၣ်အဂီၢ်လီၤ. ဘၣ်မနုၤအဃိလဲၣ် ကစၢ်ယ့ၣ်ၡူးခရံာ်တဟဲက့ၤလီၤဘၣ်အဃိန့ၣ်လီၤ. ဘၣ်ဆၣ်သနာ်က့ တၢ်မၤသးတခါ ဖဲ 1444 န့ၣ်, ဖဲ 2300 နံၣ်ဝံၤအလီၢ်ခံ, ဖဲစီၤဒၤနံးယ့လးတၢ်ထံၣ်ဝံၤလီၢ်ခံန့ၣ် ကစၢ်ယ့ၣ်ၡူးခရံာ် အိၣ်လၢမူခိၣ်န့ၣ် လဲၤလီၤနုာ်လီၤဆူလၢတၢ်လုၢ်စီဆှံအကတၢၢ်အပူၤ စးထီၣ်သးဖဲန့ၣ်န့ၣ်လီၤ. ကစၢ်ယ့ၣ်ၡူးခရံာ် လဲၤဃ့သကွံၢ်ကညးတၢ်လၢပဂီၢ်လီၤ. ပမ့ၢ်ကွၢ်က့ၤဝဲဒၣ်လၢတၢ်လုၢ်ဟံၣ် အတၢ်ရဲၣ်တၢ်ကျဲၤလၢဟီၣ်ခိၣ်တဘ့ၣ်အံၤန့ၣ် ပှၤအံၣ်စရ့လးဖိကိးနံၤဒဲးလဲၤလုၢ်ထီၣ်တၢ် ဒီးလဲၤဖှံလီၤတၢ်သွံၣ်ဆူတၢ်လုၢ်စီဆှံအပူၤ, လၢယၣ်ဘျးသဒၢလၢအိၣ်တြီဃာ်ဝဲဒၣ် တၢ်လုၢ်ဟံၣ်စီဆှံဒီးတၢ်လုၢ်ဟံၣ်စီဆှံအကတၢၢ်န့ၣ်, ဒီးယၣ်ဘျးသဒၢန့ၣ်ဘၣ်အၢဒီးတၢ်သွံၣ်. ဘၣ်ဆၣ်သနာ်က့န့ၣ် တၢ်ပျၢ်တၢ်ဒဲးဘးတနံၣ်တဘျီ ပှၤလုၢ်တၢ်ဒိၣ်လဲၤဝဲဆူတၢ်လုၢ်စီဆှံအကတၢၢ်န့ၣ် လဲၤဃ့သကွံၢ်ကညးတၢ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်လီၤ. ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ဆီၣ်လီၤသး, ဘၣ်အိၣ်ဒီးတၢ်ဃ့ပျၢ်သးတၢ်ကမၣ်. ဒီးတၢ်တနံၤဝဲအံၤန့ၣ် တုၤမ့ၢ်ပှၤလုၢ်တၢ်ဒိၣ်လဲၤဃ့ပျၢ်န့ၣ် သုသ့ၣ်တၢ်ကမၣ်ဝံၤ မ့ၢ်ဟဲက့ၤထီၣ်လၢတၢ်ချၢန့ၣ် ပှၤလၢအိၣ်ဒီးတၢ်ပီၢ်ယၢ်လီၤသးသ့ၣ်တဖၣ်န့ၣ် သုဝဲသ့ၣ်အတၢ်ဒဲးဘးန့ၣ် ပျၢ်ကွံာ်ဝဲဒၣ်. မ့မ့ၢ်ပှၤလၢအပာ်ထီၣ်ထီဒံးအသးဒံး ဒီးတဃ့ပျၢ်တၢ်ကမၣ်န့ၣ်န့ၣ် အတၢ်ဒဲးဘးက့ၤဆူသုဝဲသ့ၣ်အိၣ်ဒီး သုဝဲသ့ၣ်သံဝဲဒၣ်လၢသုဝဲသ့ၣ်အိၣ်တၢ်လီၢ်န့ၣ်လီၤ. ဒီးပှၤအံၣ်စရ့လးဖိလၢအဃ့ပျၢ်တၢ်ကမၣ်သ့ၣ်တဖၣ်န့ၣ် အတၢ်ကမၣ်န့ၣ် လဲၤပာ်ဝဲလီၤ, လဲၤပာ်လီၤဝဲဒၣ်လၢ မဲာ်တဲးလဲးလၢ ကဘၣ်တၢ်ပျၢ်လီၤကွံာ်တဒုန့ၣ်အလိၤ, ဒီးမဲာ်တဲးလဲးတဒုန့ၣ် ဒိလီၤဝဲလၢမုၣ်ကီၤလံၢ် ကဘၣ်ဟံးဃာ်ဝဲဒၣ်မနုၤလဲၣ်, ပှၤတၢ်ဒဲးဘးဖိအတၢ်ဒဲးဘးန့ၣ် ပာ်ဝဲဒၣ်လၢမဲာ်တဲးလဲးဒုးနုာ်အလိၤန့ၣ်လီၤ. ဒ်န့ၣ်အသိးလီၤ ဖဲ 1844 ဝဲန့ၣ် ကစၢ်ယ့ၣ်ၡူးခရံာ်နုာ်လီၤဆူတၢ်လုၢ်စီဆှံအကတၢၢ်ပူၤန့ၣ် လဲၤဃ့သကွံာ်ကညးတၢ်လၢပဝဲဒၣ်နၤယၤအဂီၢ်, ဃ့ဝဲဒၣ်နၤယၤဒ်သိးပကန့ၢ်ဘၣ်တၢ်မူထူယိာ်အဂီၢ်လီၤ. ပဝဲဒၣ်စ့ၢ်ကီး စးထီၣ် 1444 တုၤဃီၤလၢဆၢကတီၢ်ခံခါခဲအံၤန့ၣ် ပကဘၣ်အိၣ်ဒီးလၢမနုၤလဲၣ် တၢ်ပီၢ်ယၢ်လီၤသး, တၢ်ဆီၣ်လီၤသး, တၢ်ဒိကနၣ်က့ၤယွၤ လၢလၢဆ့ဆ့လီၤ. ဘၣ်မနုၤအဃိလဲၣ်, ကစၢ်ယ့ၣ်ၡူးခရံာ်မ့ၢ်ဟးထီၣ်က့ၤလၢတၢ်လုၢ်စီဆှံအကတၢၢ်ဒီးဒ်န့ၣ် ခီပညီန့ၣ်မ့ၢ်ဝဲဒၣ် အတၢ်မၤဝံၤ အတၢ်စံၣ်ညီၣ်တဲာ်တၢ်န့ၣ်ဝံၤဝဲဒၣ်, ဒီးအကဟဲက့ၤလီၤဟံးက့ၤဝဲဒၣ် ပဝဲဒၣ်နၤယၤ ပှၤလၢအတၢ်ဟဲက့ၤလီၤခံဘျီတဘျီန့ၣ်လီၤ. ပမ့ၢ်တကတဲာ်ကတီၤသးလၢဆၢကတီၢ်ခံခါဝဲန့ၣ်ဘၣ်န့ၣ် ပကတုၤလၢတၢ်အုၣ်က့ၤခီၣ်က့ၤအဂီၢ်ဒီးတညီဘၣ်. ဘၣ်မနုၤလဲၣ် တၢ်စံၣ်ညီၣ်န့ၣ်ဝံၤဝဲဒၣ်န့ၣ်လီၤ. အဃိခရံာ်တဟဲက့ၤထီၣ်ဒံးလၢတၢ်လုၢ်စီဆှံဒံးဘၣ်. ခီပညီန့ၣ် တၢ်ဆၢကတီၢ်အိၣ်တ့ၢ်ဒံးလၢနၤယၤပှၤ ပဂီၢ်လၢဆၢကတီၢ်နၣ်ရံၣ်ခဲအံၤလၢပကဘၣ်အိၣ်လၢ တၢ်ပီၢ်ယၢ်လီၤသး တၢ်ဆီၣ်လီၤသး ဒ်သိးဒီးပကန့ၢ်ဘၣ်ဝဲဒၣ်မနုၤလဲၣ် တၢ်မူအထူအယိာ်န့ၣ်လီၤ. အဃိ ပစံးဘျုးဘၣ်သရၣ်သမါသ့ၣ်တဖၣ်လၢ အတၢ်ဃုမၤလိန့ၢ်တဖၣ်ဒီး ဒုးသ့ၣ်ညါနၢ်ပၢၢ်ပှၤအါထီၣ် ဘၣ်ဃးလၢ 2300 နံၣ်အကတၢၢ်ဝဲန့ၣ် ကစၢ်ယ့ၣ်ၡူးခရံာ်နုာ်လီၤဝဲဆူတၢ်လုၢ်စီဆှံအကတၢၢ်န့ၣ်လီၤ. တၢ်သံကွၢ်အိၣ်ဝဲဒၣ် တၢ်နွံအဘျီ 70 န့ၣ် ကတၢၢ်ခါဖဲလဲၣ်. ပထံၣ်ဝဲဒၣ်စးထီၣ်လၢ 457 BC အက့ၤကတၢၢ်ဝဲဒၣ်ဆူ AD 34 ဖဲစီၤစတ့ဖၣ်ဘၣ်တၢ်ကွံာ်သံအီၤလၢလၢၢ်, ဒီးတၢ်ဘျီ 70 န့ၣ် ကတၢၢ်ဝဲဒၣ်ဖဲန့ၣ်လီၤ. ယနာ်လၢ သုကနၢ်ပၢၢ်ဝဲဒၣ် မုၢ်လွံၢ်နံၤအတၢ်မၤလိ ဒီးမုၢ်ယဲၢ်နံၤအတၢ်မၤလိန့ၣ်လီၤ. တၢ်ဘျုး တနွံညါအံၤ တၢ်မၤလိဒီး ကတၢၢ်ဝဲဖဲအံၤ, ပမ့ၢ်က့ၤကွၢ်က့ၤတၢ်မၤလိန့ၣ် တၢ်မုၢ်လၢ်လၢ အိၣ်ဝဲဒၣ်လၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, တၢ်မုၢ်လၢ်လၢဘၣ်ဆိၣ်ဂ့ၤန့ၣ်မ့ၢ်ဒၣ်ကစၢ်ခရံာ်တၢ်ဟဲလီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲအၢၣ်လီၤလၢ အကဟဲက့ၤကဒါန့ၣ်လီၤ. တၢ်မုၢ်လၢ်ဝဲအံၤန့ၣ် ဒ်သိးဒီးပှၤတအိၣ်ဒီးပှၤဟီၣ်ခိၣ်ဖိတဂ့ၤအဂီၢ်န့ၣ် မုၣ်ကီၤလံၢ်ဂုာ်ကျဲးစၢးယီၢ်တံၢ်ဝဲဒၣ်တၢ်မုၢ်လၢ်ဝဲအံၤ ယံာ်ဝဲဒၣ်နံၣ် 1260 န့ၣ်လီၤ. ဒီးခီဖျိတၢ်ဆီၣ်တံၢ်မၤနၢၤ ဒီးပှၤဂုာ်ကျဲးစၢး မုၣ်ကီၤလံၢ်ဒီးဟီၣ်ခိၣ် ပှၤဒိၣ်စိဒိၣ်ကမီၤသ့ၣ်တဖၣ်ဂုာ်ကျဲးစၢးမၤ ဟါမၢ်က့ၤတၢ်မ့ၢ်တၢ်တီအဃိန့ၣ် တၢ်မ့ၢ်တၢ်တီသ့ၣ်တဖၣ်န့ၣ် ကယီကယီန့ၣ်ဒီး လီၤမၢ်က့ၤဝဲ ဒီးလီၤဘၢက့ၤဝဲ သနာ်က့သ့ၣ်လီၤဘၢန့ၣ်လီၤဘၢလီၤ သနာ်က့သ့ၣ်တလီၤမၢ်ဘၣ်. တုၤမ့ၢ်လၢခံလီၤကစၢ်ယွၤဒုးထံၣ်ဒီး ပှၤလၢကထံၣ်သ့ၣ်ညါက့ၤတၢ်မ့ၢ်တၢ်တီသ့ၣ်တဖၣ် ဒီးအဝဲသ့ၣ် ထံၣ်ထီၣ်က့ၤတၢ်မ့ၢ်တၢ်တီတခါဘၣ်တခါ တခါဘၣ်တခါ, မ့မ့ၢ် William Miller မဟီန့ၣ် အဝဲထံၣ်ဘၣ်ဃးဒီးကစၢ်ခရံာ်န့ၣ် ကဟဲက့ၤလီၤခံစုတစု, အဝဲထံၣ်ဒီးသ့ၣ်ညါနၢ်ပၢၢ်ဖဲန့ၣ်ဒီး ပှၤမၤလိအါထီၣ်ဝဲဒၣ်န့ၣ်လီၤ. ဒီးအဝဲဒွးဝဲဒၣ် 2300 မ့ၢ်ကတၢၢ်န့ၣ်ဒုး ကစၢ်ခရံာ်ကဟဲ, သနာ်က့သ့ၣ်အတၢ်ဒွးန့ၣ်ဒုး အတကမၣ်ဘၣ်ဘၣ်, တမ့ၢ်ကစၢ်ခရံာ်ဟဲဘၣ်. မ့မ့ၢ်တခီ 2300 ကတၢၢ်န့ၣ် ကစၢ်ခရံာ်နုာ်လီၤဝဲဒၣ်လၢတၢ်လုၢ်ဟံၣ်အစီဆှံကတၢၢ်အပူၤန့ၣ်လီၤ. တၢ်နုာ်လၢတၢ်လုၢ်ဟံၣ်အစီဆှံကတၢၢ်အပူၤ ဖဲ 2300 ကတၢၢ်န့ၣ် မ့ၢ်ဝဲဒၣ် တၢ်စံၣ်ညီၣ်န့ၣ်စးထီၣ်ဝဲဒၣ်န့ၣ်လီၤ. ဒီးမ့ၢ်ကွၢ်ဖဲအံၤန့ၣ် ဆၢကတီၢ်ခဲအံၤန့ၣ် ပအိၣ်ဝဲဒၣ်လၢတၢ်စံၣ်ညီၣ်အဆၢကတီၢ်ပူၤန့ၣ်လီၤ. အဃိန့ၣ်ဒီး တၢ်စံၣ်ညီၣ်ကတၢၢ်အပူၤန့ၣ် ပကဘၣ်အိၣ်ဒ်လဲၣ်, ပအိၣ်လၢတၢ်စံၣ်ညီၣ်အခါအဆၢကတီၢ်န့ၣ် ပကဘၣ်အိၣ်မူဒ်လဲၣ်. မ့ၢ်ကွၢ်ဖဲ Ellen G. White တၢ်ကွဲး The Great Controversy န့ၣ် တဲဝဲဒၣ် ဘၣ်ဆၣ်ဒီးကစၢ်ယွၤမၤလၢမၤပှဲၤတၢ်တိာ်ပာ်ခီဖျိတၢ်ဟ့ၣ်ပလီၢ်ဘၣ်ဃးတၢ်စံၣ်ညီၣ်လၢကဘၣ်ဟဲဝဲအဂ့ၢ်အကျိၤန့ၣ်လီၤ. မုၢ်နံၤဒိၣ်ကတုၤဝဲ, ဒီးပှၤဂီၢ်မုၢ်သ့ၣ်တဖၣ်ကပာ်ဖှိၣ်ထီၣ်အသးလၢ ယွၤအတၢ်ကတဲာ်ကတီၤအပူၤ ဒ်သိးကလီၣ်ဖျါထီၣ်လၢအဝဲသ့ၣ်အမဲာ်ညါ တၢ်လၢအအိၣ်လၢအဝဲသ့ၣ်သူၣ်ကံၢ်သးလဲအပူၤတဖၣ်အဂီၢ်န့ၣ်လီၤ. တၢ်ကစီၣ်အံၤ ဘၣ်တၢ်ကတဲာ်ကတီၤပာ်လၢကမၤကွၢ်ဒီးကမၤကဆှီထီၣ်က့ၤတၢ်အိၣ်ဖှိၣ်န့ၣ်လီၤ. အဝဲသ့ၣ်အတၢ်ဆှၢအီၤလၢကဃုထၢတၢ်အဲၣ်ဟီၣ်ခိၣ် မ့တမ့ၢ်တၢ်အဲၣ်ကစၢ်ခရံာ် ဒီးမူခိၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်တၢ်ဆၢကတီၢ်လၢ မုၢ်စံၣ်ညီၣ်နံၤန့ၣ် ပဘၣ်ပာ်သူၣ်ပာ်သး. အဝဲသ့ၣ်စံးလၢအအဲၣ်ကစၢ်ခရံာ်လီၤ. ဆၢကတီၢ်ခဲအံၤ မ့ၢ်တၢ်တမံၤလၢ ကဘၣ်ဒုးနဲၣ်ဖျါအဝဲသ့ၣ်တၢ်အဲၣ်အံၤန့ၣ်လီၤ. မ့ၢ်အဝဲသ့ၣ်ကတီၤသးလၢ ညိကွံာ်ဟီၣ်ခိၣ်အတၢ်မုၢ်လၢ်ဒီးအတၢ်သးအိၣ်တဖၣ်, ဒီးတူၢ်လိာ်ကစၢ်ခရံာ်အတၢ်ဟဲက့ၤလီၤအံၤလၢတၢ်သူၣ်ဖှံသးညီအပူၤဧါ. ဒီးတၢ်ကစီၣ်အံၤ ဘၣ်တၢ်သုးကျဲၤအီၤလၢ ကဒုးဟူးထီၣ်အဝဲသ့ၣ်လၢ ကဒုးဟူးထီၣ်အဝဲသ့ၣ်လၢ ကဃုကစၢ်ယွၤလၢတၢ်ပီၢ်ယၢ်လီၤက့ၤအသးဒီးတၢ်ဆီၣ်လီၤသးအပူၤလီၤ. အဝဲအံၤ ကစၢ်ယွၤနုာ်လီၤလၢတၢ်လုၢ်ဟံၣ်စီဆှံအပူၤန့ၣ် တၢ်လၢပကဘၣ်မၤသ့ၣ်တဖၣ်န့ၣ် ပကဃုကစၢ်ယွၤ, ပကဆီၣ်လီၤသး, ပကပီၢ်ယၢ်လီၤက့ၤပသးန့ၣ်လီၤ. ပှၤအံၣ်စရ့လးဖိလၢညါခီန့ၣ် ဖဲပှၤလုၢ်တၢ်အဒိၣ်နုာ်လီၤလၢတၢ်လီၢ်စီဆှံအပူၤအဆၢကတီၢ်န့ၣ် အဝဲသ့ၣ်အိၣ်လၢတၢ်ချၢန့ၣ် အိၣ်ဒီးတၢ်ဆီၣ်လီၤသး, တၢ်တဲလီၤကျဲဒီးတၢ်ကမၣ်, ဒ်သိးတၢ်ကျဲတူၢ်တၢ်ဒဲးဘးသ့ၣ်တဖၣ်တၢ်ကပျၢ်န့ၢ်အီၤန့ၣ်လီၤ. အဃိန့ၣ်ဒီး ပဝဲအိၣ်ခါအံၤ တနံၤဘၣ်တနံၤ ပဘၣ်လိးက့ၤပသးဒီးယွၤ တၢ်ဒဲးဘးလၢပမၤအီၤညီသ့ၣ်တဖၣ်န့ၣ် ဒ်သိးပပာ်တ့ၢ်ကွံာ် တၢ်မုၢ်လၢ်လၢကစၢ်ယွၤအၢၣ်လီၤပှၤသ့ၣ်တဖၣ်န့ၣ် ကဟဲတုၤလၢအဆိအချ့လီၤ. မ်ပအိၣ်ကတဲာ်ကတီၤသးကိးဂၤဒဲး ဟ့ၣ်ဂံၢ်ဘါသးလိာ်သးတဂၤဒီးတဂၤန့ၣ်တက့ၢ်. တၢ်ဘျုးလီၤ. တၢ်ပစိၤလီၤခိၣ်ဘါထုကဖၣ်ဖျါဂ့ၤ အိၣ်လၢမူခိၣ်ပၢ် ပစံးဘျုးဘၣ်ကစၢ်အိၣ်ဒီးပှၤ လၢပတၢ်မၤလိ ခီၣ်ထံးခၢၣ်သး ကတၢၢ်လဲၤဒီးဘျီ ပဘျီဝဲဒၣ်ဂ့ၤဘၣ်ဃိသး 60 ဘျီ ကစၢ်မုၢ်မၤလီၤ. တၢ်မုၢ်လၢ်လၢအဘၣ်ဆိၣ်ဂ့ၤအံၤ လၢပဂီၢ်ကမ့ၢ်တၢ်ဆိၣ်ဂ့ၤနီၢ်နီၢ် ဟီၣ်ခိၣ်စ့ၢ်ကီး မၤစၢၤပှၤစ့ၢ်ကီးန့ၣ်တက့ၢ်. တၢ်မုၢ်လၢ်ဝဲအံၤ လၢပှၤအါဂၤအဂီၢ်န့ၣ် ကဲထီၣ်ဝဲဒၣ်တၢ်ဆိၣ်အၢ တၢ်လၢအလီၤဘံၣ်လီၤဖုးတခါန့ၣ်လီၤ. အဃိ လၢပသးသမူပူၤ ပကမ့ၢ်ပှၤလၢအအုၣ်သးလၢမုၢ်ဂီၢ် ကစၢ်ခရံာ်တၢ်ဟဲလီၤဝဲအံၤ ကမ့ၢ်တၢ်မၤအသးတခါလၢ ကဲတၢ်သူၣ်ဖှံသးညီလၢပှၤကိးဂၤဒဲးအဂီၢ်စ့ၢ်ကီး မၤစၢၤပှၤစ့ၢ်ကီးန့ၣ်တက့ၢ်. တၢ်လီၤဖုးလိာ်ပှၤ, တၢ်ဆၢကတီၢ်အိၣ်လၢပှၤ, ဂံၢ်ဘါအိၣ်လၢပှၤ, တၢ်သ့ၣ်ညါနၢ်ပၢၢ်အိၣ်လၢပှၤ, ဟ့ၣ်ပှၤသ့နီၣ်လီၤ, ဟ့ၣ်ပလီၢ်ပှၤတဂၤတဂၤစ့ၢ်ကီး မၤစၢၤပှၤစ့ၢ်ကီးန့ၣ်တက့ၢ်. လၢပသးသမူ ဒီးပတၢ်မူတၢ်လဲၤခါဆူညါစ့ၢ်ကီးန့ၣ်တက့ၢ်. သုးကီၢ်ပှၤအံၤတဘၣ်ကစၢ်သးဒီး ဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ် တဂၤဘၣ်တဂၤ ဒီးပှၤလၢဘၣ်ထွဲအီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပဃ့တၢ်ခဲလၢာ်လၢခရံာ်ပှၤမူခိၣ်ဧၢ, အၤမ့ၣ်.